ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤတဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, သူၣ်ခုသးခု, သူၣ်ဖှံသးညီ ကိးဒံနီၢ်ဂၤဒဲးန့ၣ်တက့ၢ်. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, မ့ၢ်နသုမၤမနုၤဒ်လဲၣ်, သုအိၣ်ဆူၣ်အိၣ်ချ့ဧါ, အီၣ်မ့ၤအီထံဝံၤလံဧါ, ဘၣ်လၢနသုကမံအိၣ်ဘှံးအိၣ်သါလီၤဧါ, မ့တမ့ၢ်ဘၣ်ဟီဒုန့ၣ်နီၤ, မ့ၢ်နသုမၤက့ၢ်မနုၤဒ်လဲၣ်နီၤ. ကဲ ဒ်လဲၣ်ဒ်လီၤဂ့ၤန့ၣ်နီၤ, န့ၣ်တိၢ်နီၣ်လီၤကဒါအံၤသးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် လၢအသီတဘျီကဒီးအဃိသတးန့ၣ်နီၤ, သးခုဒိၣ်မးလီၤ. တနံၤညါအံၤန့ၣ် Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် ကမ့ၢ်ဝဲဒၣ် တၢ်အဲၣ်က့ၤ ဒီးတၢ်လီၤဆီက့ၤ, မ့ၢ်ဘျီဒုန့ၣ် တၢ်လီၤသူၣ်အုးသးအုးသ့ၣ်ပၣ်က့ၤမ့ၢ်နီၤ. တၢ်တဲဖိတယုၢ်ဟီဒုန့ၣ် အခိၣ်တီမ့ၢ်ဝဲဒၣ် သဝီလၢအတအိၣ်ဒီးတၢ်သွၣ်ခိၣ်. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်ဒ်န့ၣ် အခါအံၤပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, ပှၤမံၤလၢစၣ်အိၣ်ဝဲဒၣ်တဂၤ, စၣ်တဂၤအံၤန့ၣ် အဝဲမ့ၢ်ပှၤတဂၤလၢ အသူၣ်ဂ့ၤအသးဝါဒီး မ့ၢ်ပှၤတဂၤလၢ ဖံးအီၣ်မၤအီၣ်တၢ်ယိယိတီတီလီၤ. ဒီးအဝဲမ့ၢ်ဝဲဒၣ်ပှၤမၤအီၣ်ဃုာ်ဖိတဂၤ. စၣ်န့ၣ်နီၤ လၢအတၢ်အိၣ်မူအပူၤအံၤန့ၣ် အဝဲအဲၣ်ဘၣ်ဝဲဒၣ်ပှၤပိာ်မုၣ်ဖိတဂၤ, ပိာ်မုၣ်ဖိတဂၤအမံၤလၢမ့ရံၤန့ၣ်လီၤ. စၣ်န့ၣ် အဝဲအဲၣ်ဘၣ်ဝဲဒၣ်ပိာ်မုၣ်ဖိမ့ရံၤအံၤန့ၣ် လၢအနီၢ်ဆံးခါလံ. အဃိသတးန့ၣ်နီၤ တုၤလၢအဝဲသ့ၣ်မုၣ်ကနီၤဖိသၣ်ခွါထီၣ်ဘျီဒုန့ၣ် စၣ်န့ၣ် ပမ့ၢ်ဘၣ်တဲန့ၣ်နီၤ စၣ်ဒီးမ့ရံၤန့ၣ် အဝဲသ့ၣ် န့ၢ်လီၤသးယါဒီးနီၤ, အဝဲသ့ၣ်ပျီသး, ဘျီဒုန့ၣ် စၣ်ဒီးမ့ရံၤခံဂၤအံၤန့ၣ်နီၤ လၢစၣ်အဃုာ်ပူၤ လၢကစၢၢ်ခံလူၢ်အကဆိးမ့ၢ်နီၤ, ဖဲန့ၣ်အိၣ်ဝဲဒၣ်ဒီးစၣ်အဃုာ်, စၣ်န့ၣ်နီၤ သူၣ်ထီၣ်ဝဲဒၣ်ဟံၣ်ဖိဖဲန့ၣ်ဘျီဒုန့ၣ် အိၣ်ဝဲဆိးဝဲဒၣ်ဒီးမ့ရံၤဖဲန့ၣ်န့ၣ်လီၤ. စၣ်ဒီးမ့ရံၤခံဂၤအံၤန့ၣ် အဝဲသ့ၣ်အဲၣ်လိာ်သးဒိၣ်မး, ဒီးအဝဲသ့ၣ်အတၢ်အိၣ်မူအံၤန့ၣ် မုာ်ဝဲဒၣ်ဒိၣ်မးနီၤ. အဝဲသ့ၣ်ခံဂၤအံၤန့ၣ် အဲၣ်လိာ်သးညါန့ၣ်နီၤ အဲၣ်လိာ်သးတပှၢ်လီၤ. အမါလီၤမၢ်လၢအမဲာ်ချံဖီလာ်တကၠိၢ်ဖိန့ၣ် ဟးဃုကိးအမါလံနီၤ. အဝၤစၣ်မ့ၢ်လီၤမၢ်လၢအမဲာ်ချံဖီလာ်တကၠိၢ်ဖိန့ၣ် ဟးဃုကိးအဝၤလံ. အဝဲသ့ၣ်ဒီမိၢ်ဝၤခံဂၤအံၤန့ၣ်နီၤ လၢကစၢၢ်ကလိကဆိး လၢဃုာ်ဖိတဘ့ၣ်အပူၤအံၤန့ၣ်နီၤ အဝဲသ့ၣ်အိၣ်ဝဲဆိးဝဲဒီးသူၣ်ဖှံသးညီဒီးသူၣ်ထီၣ်ဝဲဒၣ် ဟံၣ်ဖိဃီဖိလၢအမုာ်အခုၣ်တဖျၢၣ်န့ၣ်လီၤနီၤ. စၣ်ဒီးမ့ရံၤန့ၣ်နီၤ အဝဲသ့ၣ် တၢ်လိၣ်ဘၣ်တပှၢ်ကတၢၢ်န့ၣ်မ့ၢ်နီၤ အရ့ဒိၣ်အကါဒိၣ်တပှၢ်ကတၢၢ်န့ၣ် အဝဲသ့ၣ်ခံဂၤအံၤန့ၣ် ကအဲၣ်လိာ်သးလီၤနီၤ. တၢ်အရ့ဒိၣ်ကတၢၢ်လၢအဝဲသ့ၣ်တၢ်အိၣ်မူပူၤန့ၣ် မ့ၢ်ဝဲဒၣ်တၢ်အဲၣ်န့ၣ်လီၤနီၤ. ဘၣ်ဆၣ်သနာ်က့ အဝဲသ့ၣ်ခံဂၤအတၢ်အဲၣ်မုၢ်နံၤမုၢ်သီသ့ၣ်တဖၣ်အံၤန့ၣ် တယံာ်တထၢဝဲဒၣ်ဘၣ်. အဝဲသ့ၣ်ဖျီသးဝံၤ တယံာ်တမီၢ်ဘၣ်အတီၢ်ပူၤန့ၣ်နီၤ တၢ်ဂၢၢ်အလါဟဲနုာ်လီၤဝဲဒၣ်န့ၣ်လီၤ. တုၤလၢတၢ်ဂၢၢ်အလါဟဲနုာ်လီၤ ဘၣ်လၢတၢ်ဂၢၢ်ခါဘျီဒုန့ၣ်နီၤ မ့ရံၤတဂၤ ဘၣ်တၢ်ခုၣ်ဘျီဒုန့ၣ် မံနီၤဝဲဒၣ်လၢလီၢ်မံခိၣ်ဒီး အိၣ်တဆူၣ်ဝဲဒၣ်ဘၣ်န့ၣ်လီၤနီၤ. မ့ရံၤတဂၤ အတၢ်အိၣ်ဆူၣ်အိၣ်ချ့တဂ့ၤအါအါဘၣ်. တနံၤဘၣ်တနံၤန့ၣ် အတၢ်တကိၢ်ညၣ်လီၤဘၣ်နီၤ. ဒ်ယံာ်ဒီးဒ်နးထီၣ်, ဒ်ယံာ်ဒီး ဒ်ဟဲနးထီၣ်လီၤ. မ့မ့ၢ်လၢအတၢ်အဲၣ်ခွါစၣ်ဟီဒုန့ၣ်နီၤ အဝၤစၣ်ဟီဒုန့ၣ် ဆ့ၣ်နီၤအိၣ်ခိးဝဲဒၣ်အမါမ့ရံၤလၢအမါအလီၢ်မံကပၤထီဘိဒီး အံးထွဲကွၢ်ထွဲ ကဟုကယာ်ဝဲဒၣ်အမါ ကိးမုၢ်နံၤကိးမုၢ်နၤဒဲးန့ၣ်လီၤ. မုၢ်နံၤမုၢ်သီသ့ၣ်တဖၣ်န့ၣ် လဲၤတရံးအသးဒီး တနွံဘၣ်တနွံ တလါဘၣ်တလါ ဘၣ်တနံၤလၢဂီၤခီအဆၢကတီၢ် ဖဲဘှ့ၣ်မုၢ်ပစီးသ့ၣ်တဖၣ်လီၤဝဲဒၣ်အဖၢမုၢ်န့ၣ်နီၤ စၣ်အတၢ်အဲၣ်မုၣ် အမါသးဘိမ့ရံၤတဂၤ လၢတဖျးမဲာ်အတီၢ်ပူၤန့ၣ် အသးသမူဟးထီၣ်ဝဲဒၣ်န့ၣ်လီၤ. တၢ်ကဲထီၣ်သးသ့ၣ်တဖၣ်အံၤန့ၣ် ချ့ဝဲဒၣ်လၢစၣ်အဂီၢ်ဒိၣ်မး. စၣ်တဂၤတူၢ်ဘၣ်ဝဲဒၣ် လီၤဂာ်ဒ်သိးဒီး ဟီၣ်ခိၣ်ဟးဂီၤလၢအဂီၢ်န့ၣ်လီၤ. ပာ်သူၣ်ပာ်သးတသ့တဘၣ်လၢၤနီတမံၤလၢၤဘၣ်ဒီး စၣ်တဂၤဟီၣ်ဟ့သးဝဲဒၣ်ဒီး ဟီၣ်ဝဲဒၣ်လီၤကၢ်လီၤကုာ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, မ့ၣ်ရံၤအကၠိၣ်အံၤန့ၣ် ပှၤသဝီဖိသ့ၣ်တဖၣ် ခူၣ်လီၤဝဲဒၣ်မ့ၣ်ရံၤအကၠိၣ်လၢ အဝဲသ့ၣ် အဝ့ၢ်ဖိတဖျၢၣ်န့ၣ်မ့ၢ်နီၤ, လၢတၢ်လူၢ်ခံလူၢ် အနၢၣ်ထံးတတီၤလီၤဒုန့ၣ်နီၤ, ပှၤမၤဂ့ၤမၤဝါက့ၤဝဲဒၣ် မ့ၣ်ရံၤအကၠိၣ်ဖဲန့ၣ်န့ၣ်လီၤနီၤ. ဘၣ်တၢ်ခူၣ်လီၤပာ်ဘၢက့ၤဖဲန့ၣ်ယါဒီးနီၤ. မ့ၣ်ရံၤသံဝံၤအလီၢ်ခံန့ၣ်နီၤ, စၣ်န့ၣ် အကစၢ်သ့ၣ်ညါလီၤအသးလၢ လၢဝ့ၢ်ဖိတဖျၢၣ်အပူၤအံၤဒုး တမ့ၢ်လၢ အဝဲအိၣ်ဝဲဒၣ်ယံာ်ယံာ်ကကဲဘၣ်. ဘၣ်မနုၤဃိလဲၣ်, လၢဝ့ၢ်ဖိတဖျၢၣ်အပူၤအံၤန့ၣ် ပှၤလၢအအဲၣ်ဘၣ်ဝဲဒၣ်ဒိၣ်ကတၢၢ်လၢအတၢ်အိၣ်မူပူၤ မ့ၣ်ရံၤတဂၤ တအိၣ်လၢၤဘၣ်တမ့ၢ်ဧါ. အဃိသတးန့ၣ်နီၤ, စၣ်န့ၣ် အဝဲသ့ၣ်ညါလီၤအသးလၢ လၢဝ့ၢ်ဖိတဖျၢၣ်အပူၤအံၤဒုး တမ့ၢ်လၢအဝဲအိၣ်ဝဲဒၣ်ယံာ်ယံာ်ကန့ၢ်ဘၣ်နီၤ. ဘၣ်မနုၤဃိလဲၣ်, ဖဲဝ့ၢ်ဖိတဖျၢၣ်အပူၤအံၤန့ၣ်နီၤ, အီၤဒီးအတၢ်အဲၣ်အမါသးဘိမ့ၣ်ရံၤခံဂၤအံၤန့ၣ်နီၤ, အဝဲသ့ၣ်ဟးသူၣ်ခုသးခု ဟးစံၣ်လိာ်ကွဲ အိၣ်ဝဲထဲတၢ်လီၢ်တၢ်ကျဲ တၢ်သ့ၣ်နီၣ်အလီၢ်အကျဲ တၢ်သယုၢ်အလီၢ်အကျဲလဲၤလဲၤလီၤတမ့ၢ်ဧါ. စၣ်တဂၤ အိၣ်ဝဲဒၣ်ဖဲဝ့ၢ်ဖိတဖျၢၣ်အပူၤအံၤ တတဲာ်တတီၤဖိဘျီဒုန့ၣ်နီၤ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် စၣ်န့ၣ် ဆါလီၤကွံာ်ဝဲဒၣ် အဃုာ်သ့ၣ် အဟံၣ်အဃီသ့ၣ် အတၢ်လီၢ်တၢ်ကျဲသ့ၣ်ခဲလၢာ်ခဲဆ့ တၢ်လၢအဝဲလိၣ်ဘၣ်ဝဲဒၣ်အရ့ဒိၣ်, တၢ်လၢမ့ၢ်တအိၣ်ဒီးအီၤဘၣ်တသ့ဘၣ်သ့ၣ်တဖၣ်န့ၣ်ဟီဒုန့ၣ်နီၤ, စၣ်န့ၣ်ဆွံလီၤဝဲဒၣ်လၢအထၢၣ်ပူၤ ဝံၤဘျီဒုန့ၣ်နီၤ, စၣ်တဂၤ ပဲထီၣ်ဝဲဒၣ်ထၢၣ်သ့ၣ် တၢ်ဝံတၢ်ကၠီၤသ့ၣ်တဖၣ်အံၤလၢကသ့ၣ်လိၤဘျီဒုန့ၣ်, စၣ်တဂၤ တဖိဖုထီၣ်ဝဲဒၣ်လၢကသ့ၣ်အလိၤဒီး စၣ်တဂၤ နီၣ်ဟးထီၣ်ဝဲဒၣ်အကသ့ၣ်လၢဝ့ၢ်တဖျၢၣ်အပူၤအံၤဒီးနီၤ, လဲၤဝဲဒၣ်ဆူတၢ်လီၢ်အယံၤဒီးဝ့ၢ်ဖိတဖျၢၣ်အံၤ အအိၣ်န့ၣ်လီၤနီၤ. စၣ်န့ၣ် အဝဲနီၣ်ဟးထီၣ်အကသ့ၣ်တထံၣ်ဃီန့ၣ်နီၤ, အဝဲတဃၣ်ကွၢ်လီၤက့ၤလီၢ်ခံနီတစဲးလၢၤဘၣ်. စၣ်တဂၤပှဲၤဝဲဒၣ်ဒီးတၢ်သူၣ်ဘၣ်ဒိသးဘၣ်ဒိဒီး ထီၣ်ဝဲဒၣ်ကစၢၢ်ကလိသ့ၣ်တဖၣ်တလူၢ်ဝံၤတလူၢ်ဒီး လီၤဝဲဒၣ်ကစၢၢ်ကလိသ့ၣ်တဖၣ်တလူၢ်ဝံၤတလူၢ်ဒီး ဝးဝဲဒၣ်လၢကစၢၢ်ကလိသ့ၣ်တဖၣ်အံၤအကဆိးဆိးကတ့ၤတ့ၤဒီး လဲၤဝဲဒၣ်န့ၣ်လီၤ. စၣ်အတၢ်တူၢ်ဘၣ်သ့ၣ်တဖၣ်အံၤန့ၣ်နီၤ, အိၣ်ပှဲၤဝဲဒၣ်လၢအသးနါပှၢ်ပူၤဒီး အတၢ်တူၢ်ဘၣ်သ့ၣ်တဖၣ်န့ၣ် ဟဲထီၣ်ညါတချံးဝံၤတချံး တချံးဝံၤတချံး. ဘၣ်ဆၣ်သနာ်က့န့ၣ်နီၤ, စၣ်တဂၤနီၣ်ဝဲဒၣ်ကသ့ၣ်တခီခီဒီး လဲၤခီဂာ်ဝဲဒၣ်ကစၢၢ်ကလိထံကလိထံကွၢ်သ့ၣ်မနုၤသ့ၣ်ဝံၤဘျီဒုန့ၣ်နီၤ, စၣ်တဂၤ အဝဲလဲၤနုာ်လီၤဝဲဒၣ်လၢတၢ်လီၢ်အသီတတီၤ, တၢ်လီၢ်အသီတလိၣ်မ့ၢ်နီၤ. အကသ့ၣ်တဒုအံၤ စးထီၣ်နုာ်လီၤလၢတၢ်လီၢ်အသီတတီၤ, တၢ်လီၢ်အသီတလိၣ်အံၤဘျီဒုန့ၣ်နီၤ, စၣ်တဂၤအံၤ အတၢ်တူၢ်ဘၣ်သ့ၣ် အတၢ်သူၣ်ဘၣ်ဒိသးဘၣ်ဒိ အတၢ်သယုၢ်သညိ အတၢ်သ့ၣ်နီၣ်သ့ၣ်တဖၣ်န့ၣ်န့ၣ်နီၤ, လီၤမၢ်ကွံာ်ဝဲဒၣ်ကယီကယီကယီဒီး တုၤလၢအဝဲလဲၤနုာ်လီၤတုၤဝဲဒၣ်လၢတၢ်လီၢ်အသီတတီၤအံၤဘျီဒုန့ၣ်နီၤ, အတၢ်သူၣ်ဘၣ်ဒိသးဘၣ်ဒိ အတၢ်သယုၢ်သညိအ memory အတၢ်သ့ၣ်နီၣ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ် ဒ်ဝ့ၤဒ်ဖျိးက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲဟဲနုာ်လီၤဝဲဒၣ်တၢ်လီၢ်အသီတလိၣ်အံၤန့ၣ်နီၤ, အကသ့ၣ်တဒုအံၤ ဘၣ်စံၣ်ဝဲဒၣ်လၢဟီၣ်ခိၣ်ကမူၣ်ကျါဒီး တၢ်လီၢ်အသီတတီၤအံၤန့ၣ် ဟီၣ်ခိၣ်ကမူၣ်ဖးတီၢ်ညါ အိၣ်ဝဲဒၣ်ဒီးသ့ၣ်ပှၢ်ဖးဒိၣ်ဖးလဲၢ်ဖးကွၢ်ဒီး အကသ့ၣ်အံၤန့ၣ် အခိၣ်လိၤဃီၤဝဲဒၣ်လၢ ကျဲပှဲၤဝဲဒၣ်ဒီးဟီၣ်ခိၣ်ကမူၣ်အကျဲတဘိအံၤဒီး ကျဲပှဲၤဝဲဒၣ်ဒီး စိထူၣ်သ့ၣ်မနုၤသ့ၣ် သ့ၣ်ထူၣ်ဝၣ်ထူၣ်သ့ၣ်တဖၣ် အကျဲန့ၣ်လီၤ. တုၤလၢစၣ်တဂၤဒီးအကသ့ၣ်တဒုအံၤန့ၣ် လဲၤခီဂာ်ဝဲဒၣ်သ့ၣ်ပှၢ်ဒီးဟီၣ်ခိၣ်ကမူၣ်အကျဲအံၤဝံၤလီၤဒုန့ၣ်နီၤ, စၣ်ဒီးအကသ့ၣ်အံၤန့ၣ် လဲၤကဒီးဝဲဒၣ်တၢ်လီၢ်အသီတတီၤကဒီးန့ၣ်လီၤ. တၢ်လီၢ်အသီတလီၢ်အံၤန့ၣ်နီၤ, အကဲဝဲဒၣ်သ့ၣ်ပှၢ်ယ့ၣ်လီၤ. တၢ်မ့ၢ်သးတၢ်လီၢ်မုာ်ညါနီၤ, မ့ၢ်ဘျီဒုန့ၣ် တၢ်အိၣ်ညါခုၣ်ယုၢ်ကလာ် တကးဒံးဘၣ်န့ၣ် တဲဝဲဒၣ် လၢကစၢၢ်ကလိကပိာ်ကပၤသ့ၣ်တဖၣ်န့ၣ်မ့ၢ်နီၤ, ထံဖိကျိဖိသ့ၣ်တဖၣ်ယွၤလီၤသီၣ်မုာ်ဒိၣ်မး. စၣ်န့ၣ်နီၤ, အဝဲပိာ်ထီၣ်ဝဲဒၣ် ထံဖိကျိဖိတဘိအံၤအခံဂၤဒီးနီၤ, တုၤလၢထံဖိကျိဖိတဘိအံၤအကတၢၢ်ဟီဒုန့ၣ် အိၣ်ဝဲဒၣ်ဒီး ထံကျိဖးဒိၣ်တဘိမ့ၢ်နီၤ. ထံကျိဖးဒိၣ်တဘိအံၤန့ၣ် မ့ၢ်ထံကျိတဘိလၢ လီၤပျံၤလီၤဖုးဒိၣ်မးနီၤ, ယွၤလီၤသီၣ်ညါဟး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 မ့ၢ်နီၤ. စၣ်တဂၤ အဝဲစးထီၣ်လဲၤတၢ်ဟးဒၣ်အံၤန့ၣ်နီၤ, မုၢ်နံၤမုၢ်သီဒီးယံာ်ထီၣ်လံ. စၣ်တဂၤ လီၤဘှံးလီၤတီၤထီၣ်လံ. စၣ်တဂၤဒ်အမ့ၢ်ပှၤကညီတဂၤအသိးန့ၣ်နီၤ, အဝဲက့ၤသးသူဘၣ်က့ၤဝဲဒၣ်, အဝဲက့ၤသ့ၣ်နီၣ်ဘၣ်က့ၤဝဲဒၣ် အသမုသကိးသ့ၣ်မနုၤသ့ၣ်က့နီၤ. ပမ့ၢ်ဘၣ်တဲန့ၣ်နီၤ, စၣ်န့ၣ် အဝဲလဲၤကဒီးဝဲဒၣ်, လဲၤခီဂာ်ဝဲဒၣ်တပှီၤသ့ၣ်မနုၤသ့ၣ်မ့ၢ်နီၤ, ပှၢ်ဒိၣ်ပှၢ်ယီၤသ့ၣ် ထံကျိထံကွၢ်သ့ၣ် တဆီဝံၤတဆီ တဆီဝံၤတဆီယါဒီး စၣ်န့ၣ်ဘၣ်လဲၤခီဖျိဝဲဒၣ်တၢ်ကီတၢ်ခဲအမျိုးမျိုးအကလုာ်ကလုာ်န့ၣ်လီၤ. ဘၣ်ဆၣ်သနာ်က့ဘၣ်တနံၤန့ၣ်နီၤ, စၣ်ဒီးအကသ့ၣ်အံၤန့ၣ် လဲၤအိၣ်ပတုာ်ဘၣ်ဝဲဒၣ်လၢကစၢၢ်ဖီခိၣ်တတီၤ. ဖဲလၢစၣ်ဒီးအကသ့ၣ်လဲၤအိၣ်ပတုာ်ဒၣ်လီၢ်အံၤန့ၣ်နီၤ, မ့ၢ်ဝဲဒၣ်တၢ်လီၢ်လၢအမုာ်ဒိၣ်မး. နအိၣ်လၢတၢ်လူၢ်ခိၣ်လၢကစၢၢ်ဒီခိၣ်ဘျီဒုန့ၣ် နကွၢ်ကၠိလီၤတၢ်သ့ၣ်တဖၣ်အံၤန့ၣ်နီၤ, ဖျါဃံဖျါလၤဒီးဂ့ၤဒိၣ်မး. လၢကစၢၢ်တဖျၢၣ်အံၤအဖီလာ်န့ၣ်, ပမ့ၢ်ဘၣ်တဲန့ၣ်လၢကစၢၢ်အကဆိးန့ၣ်ယါဒီးနီၤ, အိၣ်ဝဲဒၣ်ဒီးသဝီဖိတဖျၢၣ်. သဝီဖိတဖျၢၣ်အံၤန့ၣ် အိၣ်ပှဲၤဝဲဒၣ်ဒီး သ့ၣ်ထူၣ်ဝၣ်ထူၣ်ဖီဖိမနုၤဖိသ့ၣ်မ့ၢ်နီၤ, ဖျါဃံဖျါလၤဒီးမုာ်ခုၣ်ဒိၣ်မး. တကးဒံးဘၣ်န့ၣ်နီၤ, သဝီတဖျၢၣ်အံၤန့ၣ် အဝဲသ့ၣ်သူၣ်ထီၣ်ဃာ်ဝဲဒၣ်အဟံၣ်ဖိသ့ၣ်တဖၣ်န့ၣ် ဖျါလီၤအဲၣ်ဒိၣ်မး, ဖျါဂ့ၤဒိၣ်မးနီၤ. ဟံၣ်ဖိတဖျၢၣ်ဘၣ်တဖျၢၣ်န့ၣ် အိၣ်ညါန့ၣ်ကဆှဲကဆှီမ့ၢ်နီၤ, သဝီဖိတဖျၢၣ်အံၤ. တကးဒံးဘၣ်န့ၣ်နီၤ, ထံဖိကျိဖိယွၤလီၤသီၣ်ဝဲဒၣ်တဘိ, ထံဖိကျိဖိတဘိအံၤန့ၣ် အဝဲယွၤတရံးဝဲဒၣ် သဝီတဖျၢၣ်အံၤန့ၣ်လီၤနီၤ. တကးဒံးဘၣ်န့ၣ် တချုးလၢ စၣ်လဲၤနုာ်လီၤလၢသဝီတဖျၢၣ်အံၤအပူၤဒံးဘၣ်န့ၣ်နီၤ, လၢသဝီကျဲခိၣ်ထံးလၢ signboard တဘ့ၣ်အလိၤမ့ၢ်နီၤ. ခီပညီန့ၣ် ဒီပုၢ်ဝဲၢ်သ့ၣ် နသုသ့ၣ်ညါက့ၤဧါနီၤ, signboard ဟီဒုန့ၣ် အကဲဝဲဒၣ်ပယီၤကျိာ်မ့ၢ်နီၤ, ပမ့ၢ်ဘၣ်တဲန့ၣ်လၢပှၤကညီကျိာ်ဟီဒုန့ၣ် ကဲဒၣ်ပှၤကွဲးလီၤဝဲဒၣ်လံာ်တၢ်တူၢ်လိာ်မုာ်သ့ၣ်မနုၤသ့ၣ်မ့ၢ်နီၤ, လၢသဝီခိၣ်ထံးန့ၣ်ယါန့ၣ်န့ၣ်ဧါနီၤ, ပှၤကွဲးလီၤဘၣ်နီၤ, ပှၤကွဲးဝဲဒၣ်လၢ သ့ၣ်ဘၣ်က့လိာ်သ့ၣ် ဘၣ်နီၢ်နီၢ်ဟီဒု ပှၤတ့ထီၣ်ဝဲဒၣ်လၢအလီၢ်အကျဲကကနးနးသ့ၣ်မ့ၢ်နီၤ, တၢ်တူၢ်လိာ်မုာ် တူၢ်လိာ်မုာ်ဘၣ်ဆူအသဝီမနုၤဒ်လဲၣ် ကန့ၣ်မ့ၢ်နီၤ. ဖဲန့ၣ်နီၤ စၣ်နၤအံၤသ့ၣ်န့ၣ် တချုးလၢအဝဲ လဲၤနုာ်လီၤလၢသဝီပူၤဒံးဘၣ်န့ၣ်နီၤ, လၢသဝီကျဲခိၣ်ထံး သဝီခိၣ်ထံးနကနုာ်လီၤသဝီအပူၤလီၤန့ၣ်နီၤ, အိၣ်ဝဲဒၣ်ဒီး signboard ဖိတဘ့ၣ်, signboard ဖိတဘ့ၣ်အံၤနာ်က့ၤသ့ၣ်န့ၣ်နီၤ, ဘၣ်တၢ်ကွဲးလီၤဃာ်လံာ်ဖိလဲၢ်ဖိ ဒီးစုလီၢ်ဖိ ဂ့ၤဂ့ၤဖိမ့ၢ်နီၤ, ဒီးဘၣ်တၢ်တ့ဃာ်ဝဲဒၣ် signboard ဖိတဘ့ၣ်အံၤနာ်က့ၤသ့ၣ်န့ၣ် ဂ့ၤဒိၣ်မးနီၤ, စုလီၢ်ဂ့ၤဒိၣ်မး. တုၤလၢစၣ်န့ၣ် အဝဲဖးကွၢ်ဝဲဒၣ် လံာ်လၢ signboard တဘ့ၣ်အံၤအလိၤ ထံထံဆးဆးဘျီဒုန့ၣ် ဘၣ်တၢ်ကွဲးလီၤအသးလၢ တူၢ်လိာ်မုာ်ဘၣ်သုလၢ ထံဖိကျိသဝီ. စၣ်န့ၣ် အဝဲဖးကွၢ်ဝဲဒၣ်လံာ် signboard တဘ့ၣ်အံၤဘျီဒုန့ၣ် အဝဲနီၣ်ထီၣ်ဝဲဒၣ်အကသ့ၣ်ဒီး နုာ်လီၤဝဲဒၣ်လၢ ထံဖိကျိဖိသဝီတဖျၢၣ်အံၤအပူၤန့ၣ်လီၤ. တုၤလၢအဝဲနုာ်လီၤလၢသဝီပူၤဘျီဒုန့ၣ်နီၤ, စၣ်န့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်လၢ သဝီတဖျၢၣ်အံၤနာ်က့ၤသ့ၣ်န့ၣ် ကၢ်သိးဒီးပအိၣ်သဝီလၢပအိၣ်တကပၤယ့ၣ်လီၤမ့ၢ်နီၤ. ခီပညီန့ၣ်နီၤ လၢသဝီတဖျၢၣ်အပူၤအံၤ တၢ်လၢကြၢးအိၣ်န့ၣ် အိၣ်ဝဲဒၣ်လီၤမ့ၢ်နီၤ. သဝီတဖျၢၣ်အံၤအိၣ်သူၣ်လီၤသးလၢကစၢၢ်ကဆိးအဃိသတးန့ၣ် လၢတၢ်လူၢ်တကပၤမ့ၢ်နီၤ နကွၢ်ထီၣ်လၢ သဝီအဖီခိၣ်တၢ်လူၢ်တၢ်တြီၤသ့ၣ်နီၤ လ့ကပၤမနုၤဒုကပၤသ့ၣ်န့ၣ် အိၣ်ဝဲဒၣ်ဒီး တၢ်ဘူၣ်တၢ်ဘါအလီၢ်, မ့ၢ်အံၤဘျီဒုန့ၣ် မ့မ့ၢ်လၢသဝီပူၤအီၤဒုန့ၣ် အိၣ်ဝဲဒၣ်ဒီး ပှၤဆါတၢ်ပှ့ၤတၢ် store ဆိုင် တဖျၢၣ်မ့ၢ်နီၤ, ခီပညီန့ၣ် တၢ်ဖိတၢ်လံၤအိၣ်စိလီၤယါဒီး မ့ၢ်အံၤဘျီဒုန့ၣ် အိၣ်ဝဲဒၣ်ဒီး restaurant မ့ၢ်နီၤ, တၢ်အီၣ်အ ဆိုင် တဖျၢၣ်, မ့ၢ်အံၤဘျီဒုန့ၣ် အိၣ်ဝဲဒၣ်ဒီး hotel, တမ့ၢ်လၢ hotel ဖးဒိၣ်ယဲၢ်ဘၣ်မ့ၢ်နီၤ, အိၣ်ဝဲဒၣ်လၢ motel ခီပညီန့ၣ် လၢအဆံးတကလုာ်မ့ၢ်နီၤ. သဝီတဖျၢၣ်အံၤနၤအံၤသ့ၣ်န့ၣ် လၢစၣ်အသးပူၤန့ၣ် တၢ်အိၣ်ခဲလၢာ်က့လီၤမုၢ်နီၤ. ဘၣ်ဆၣ်သနာ်က့ စၣ်န့ၣ်နီၤ, အဝဲက့ၤဆိကမိၣ်လီၤတံၢ်လီၤဆဲးက့ၤဘျီဒုန့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်လၢ သဝီတဖျၢၣ်အံၤဒု တၢ်လိၣ်ဒုအလိၣ်တခါနီၤ. ဖဲန့ၣ်နီၤ စၣ်န့ၣ် အဝဲဒိးထီၣ်ဝဲဒၣ်အကသ့ၣ်ဘျီဒုန့ၣ် အဝဲဆဲးနုာ်လီၤဝဲဒၣ်လၢသဝီပူၤကဒီးန့ၣ်လီၤနီၤ. အဝဲဆဲးလဲၤဝဲဒၣ်တကၠိၢ်ဘျီဒုန့ၣ် အဝဲတိဒီးပှၤသဝီဖိတဂၤ. ဖဲန့ၣ်နီၤ စၣ်န့ၣ် စံးကွၢ်ဝဲဒၣ်, လၢအံၤလၢအံၤ, ယအဲၣ်ဒိးစံးကွၢ်နၤတၢ်တခါ, သဝီတဖျၢၣ်အံၤတၢ်သွၣ်ခိၣ်အိၣ်ဖဲလဲၣ်နီၤ. စၣ်န့ၣ် စံးဝဲဒၣ်ကါန့ၣ်ယါဒီးနီၤ, တုၤလၢအစံးဝဲဒၣ်ကါန့ၣ်ဝံၤဘျီဒုန့ၣ် မ့မ့ၢ်လၢပှၤသဝီဖိတဂၤအံၤဟီဒုန့ၣ်နီၤ, မၤသး အတၢ်အိၣ်ဆူၣ်အိၣ်ချ့အီၤဒီးဂ့ၤဖံးပှဲၤညၣ်ပှဲၤမ့ၢ်နီၤ. ပှၤသဝီဖိတဂၤအံၤန့ၣ် တုၤလၢအနၢ်ဟူထီၣ်ဘၣ်ဝဲဒၣ် စၣ်အတၢ်သံကွၢ်အတၢ်စံးအီၤဘျီဒုဒီး အဝဲနံၤထီၣ်ဝဲဒၣ်လီၤကၢ်လီၤကုနီၤ. နစံးမနုၤဒ်လဲၣ် ဒိၣ်ခွါ, သဝီတဖျၢၣ်အံၤတၢ်သွၣ်ခိၣ်တအိၣ်ဘၣ်. ဟါ, နသုသဝီတဖျၢၣ်အံၤတၢ်သွၣ်ခိၣ်တအိၣ်ဧါ, မ့ၢ်ကပှၤမ့ၢ်သံန့ၣ် ပှၤလဲၤခူၣ်လီၤဖဲလဲၣ်နၤအံၤ. ဒီး ပသဝီအံၤန့ၣ် တၢ်သွၣ်ခိၣ်တအိၣ်ဘၣ်, ပတလိၣ်ဘၣ်တၢ်သွၣ်ခိၣ်ဘၣ်အဃိသတးန့ၣ် တၢ်သွၣ်ခိၣ်တအိၣ်ဘၣ်ယါဒီး ဟါ, ဘၣ်မနုၤဃိလၢ နသုသဝီတဖျၢၣ်အံၤ တၢ်သွၣ်ခိၣ်တအိၣ်ဘၣ်လဲၣ်, ဘၣ်မနုၤဃိလၢနသုတလိၣ်ဘၣ်တၢ်သွၣ်ခိၣ်ဘၣ်လဲၣ်. တၢ်ဝဲအံၤဧါ, ယကတဲပျးနၤ, ကကါအံၤ လၢပသဝီပူၤအံၤန့ၣ် ပှၤသံတအိၣ်ဘၣ်. နထံၣ်တမ့ၢ်ဧါ, ဝဲဒၣ်ကိးဂၤဒဲး ပှၤသဝီဖိသ့ၣ်တဖၣ်အံၤန့ၣ် အိၣ်ဆူၣ်အိၣ်ချ့ သူၣ်ခုသးခု သူၣ်ဖှံသးညီ, နထံၣ်တမ့ၢ်ဧါ. ကဲ ဒိၣ်ခွါ ယကတဲနၤခဲအံၤ, နကွၢ်ဘၣ်န့ၣ်ဧါ, ပသဝီအခိၣ်အဃၢၤအံၤန့ၣ် ထံဖိကျိဖိယွၤလီၤအိၣ်တဘိမ့ၢ်ဧါ. ထံဖိကျိဖိတဘိအံၤန့ၣ် ယွၤအူတရံးဝဲဒၣ်ပသဝီတမ့ၢ်ဧါ. အီ, မ့ၢ်, ယထံၣ်မုၢ်. ယကတဲနၤ, ထံဖိကျိတဘိအံၤန့ၣ် အယွၤတရံးပသဝီမ့ၢ်ဧါ. လၢထံသ့ၣ်တဖၣ်အံၤအကျါအံၤန့ၣ် ဘၣ်ဝဲဒၣ်ဒီးတၢ်အိၣ်ဆူၣ်အိၣ်ချ့, ဘၣ်ဃုာ်ဝဲဒၣ်ဒီး vitamin လၢအကဲဘျုးလၢ ပဝဲဒၣ်ပနီၢ်ခိမိၢ်ပှၢ်ဒီတဂၤညါအဂီၢ်ခဲလၢာ်လီၤ. ထံဖိကျိတဘိအံၤန့ၣ် အဝဲဟဲယွၤလီၤတၢ်အံၤန့ၣ် ဖးယံာ်ညါ. အခါအံၤနကွၢ်ကၠိကွၢ်တထံၣ်အီၤ, လၢကစၢၢ်ကလိဖျါကၠိဆ့ဂီၤဖိန့ၣ် နထံၣ်တမ့ၢ်ဧါ. ထံဖိကျိဖိတဘိအံၤန့ၣ် အိၣ်ဟဲယွၤလီၤလၢန့ၣ်ဘျီဒုန့ၣ်, ယွၤလီၤဝဲဒၣ်တဆီတဆီဒီး ဟဲယွၤတုၤလီၤဝဲဒၣ်လၢပသဝီလီၤ. ဒိၣ်ခွါ, နကွၢ်ကၠိလၢအယံၤန့ၣ် နထံၣ်သ့ၣ်ပှၢ်တမ့ၢ်ဧါ. မ့ၢ် ယထံၣ်မုၢ်. လၢသ့ၣ်ပှၢ်တဖျၢၣ်န့ၣ်အပူၤန့ၣ်ယါ, သ့ၣ်ဂံၢ်ဝၣ်ကဲကသံၣ်ကသီလၢအကဲဘျုးလၢပှၤကညီအဂီၢ်န့ၣ် အိၣ်ဒီဒူၣ်. အဃိသတးန့ၣ် ဒိၣ်ခွါ ယကတဲနၤ, လၢပသဝီတဖျၢၣ်အပူၤန့ၣ်ယါ, ပှၤဆိးက့ဆါဘီတအိၣ်ဘၣ်, ပှၤလီၤဒိလီၤကၢ်တအိၣ်ဘၣ်, ပသဝီပူၤန့ၣ် အိၣ်ထဲပှၤအိၣ်ဆူၣ်အိၣ်ချ့ ပှၤအိၣ်မုာ်မုာ်ခုၣ်ခုၣ်ကိးဂၤဒဲးလီၤ. အဃိသတးန့ၣ် လၢပသဝီပူၤအံၤန့ၣ် ပှၤသံတအိၣ်ဘၣ်, တၢ်သွၣ်ခိၣ်အီၤဒီးတအိၣ်ဘၣ်, နကလဲၤထံၣ်ဒီးတၢ်သွၣ်ခိၣ်ပှၤသံဒီးဖဲလဲၣ်. တုၤလၢအတဲဝဲဒၣ်ဒ်န့ၣ်ဝံၤလီၤဒုန့ၣ်နီၤ, ပှၤသဝီဖိတဂၤအံၤန့ၣ် ကွၢ်ထံကွၢ်ဆးဝဲဒၣ်စၣ် အမိၢ်ပှၢ်ဒီတဂၤယါဒီးနီၤ, စၣ်ဟီဒုန့ၣ် တၢ်တအီၣ်ဘၣ်တၢ်ဝံတၢ်ဆၢဘၣ်, တအီၣ်ဘၣ်တၢ်ဘျဲဘျဲကးကးဘၣ်, တဘျုးနံၤတဘျုးသီညါလံတမ့ၢ်ဧါနီၤ. စၣ်တဂၤအမိၢ်ပှၢ်နီၢ်ခိက့ၢ်ဂီၤဒီတဂၤန့ၣ် အိၣ်ဝဲဒၣ်ဃဲၤပဲာ်ဘျီဒုန့ၣ်နီၤ, လီၤဂာ်ဒ်သိးဒီး ပှၤတၢ်အီၣ်လီၤထုးယါဒီးနီၤ, လီၤဂာ်ဒ်သိးဒီးပှၤတအီၣ်ဘၣ်တအီဘၣ်ဘၣ်ယါဒီး ဖဲန့ၣ်နီၤ ပှၤသဝီဖိတဂၤအံၤန့ၣ် ကွၢ်ထံကွၢ်ဆးအမိၢ်ပှၢ်ဒီတဂၤလၢာ်လီၤဒုန့ၣ် အတၢ်တဲထီၣ်အီၤလၢ လၢအံၤဒိၣ်ခွါ, ယကွၢ်နၤဒုး နပှၤကလီၤဘဲဖးဒိၣ်လံဧါသု. ဘၣ်မနုၤဃိလၢနတလဲၤလၢ restaurant တၢ်အီၣ်အကျးဒ်လဲၣ်. ယကွၢ်နၤဒုး နအီၣ်တၢ်ကန့ၢ်ခါအံၤဒုး. ယအဲၣ်ဒိးတဲနၤလၢ တၢ်အီၣ်အကျးတဖျၢၣ်န့ၣ်ပူၤဒုး, တၢ်အီၣ်လၢနအဲၣ်ဒိးအီၣ်သး, တၢ်အီၣ်လၢနလိၣ်ဘၣ်န့ၣ် အိၣ်လၢလၢပှဲၤပှဲၤလီၤ ယတဲနၤ. ကဲ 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 ဒိၣ်ခွါ ဒိၣ်ခွါ, လဲၤဟီ လဲၤဟီ လဲၤအီၣ်ကွံာ်တၢ်အီၣ်န့ၣ် ယကွၢ်နၤဒုး နလီၤဘဲဖးဒိၣ်လံ. ပှၤသဝီဖိတဂၤအံၤ အတၢ်တဲအီၤဒ်န့ၣ်ဝံၤလီၤဒုးန့ၣ်နီၤ, တၢ်ဟးထီၣ်ကွံာ်လၢအမဲာ်ညါန့ၣ်, မ့မ့ၢ်လၢစၣ်နါအံၤသ့ၣ်ဒုး လိၣ်တဲလီၢ်အိၣ်လၢၤဝဲလဲၣ်နီၤ. အဖၢလီၤဘဲဧါ တလီၤဘဲဧါန့ၣ်နီၤ, အဖၢတဖျၢၣ်အံၤကိးသီၣ်ညါအမျိုးမျိုးကလုာ်ကလုာ်. သနာ်က့သ့ၣ်န့ၣ် စၣ်နဂၤအဝဲကၠီၣ်ထံသးလၢ အၢနီၤ, ပှၤသဝီဖိတဂၤအံၤ အတဲတၢ်ကၢ်သိးဒီး တၢ်တဲသ့ၣ်တဖၣ်အံၤ လီၤဂာ်ကၢ်သိးဒီးပှၤတပံဘၣ်တၢ်တဲလီၤမးနီၤ. ဘၣ်မနုၤဃိလဲၣ်လၢအတၢ်အိၣ်မူပူၤန့ၣ် တၢ်တဲယၤအံၤ အဝဲတနၢ်ဟူဘၣ်နီတဘျီဧါနီၤ. ဘၣ်ဆၣ်သနာ်က့လၢစၣ်အဂီၢ်ဒုးကဲထီၣ်ဝဲဒၣ် တၢ်လီၤဆီဒီး တၢ်လီၤအၣ်အီ တၢ်လီၤကမၢကမၣ်သ့ၣ်တဖၣ်န့ၣ်လီၤ. လၢခံကတၢၢ်ဘျီဒုးန့ၣ် စၣ်န့ၣ်နီၤ အကစၢ်ပာ်လီၤသးလၢ ဟ့ တလီၤတိၢ်လီၤဆီလၢၤဘၣ်ယ့, ကွၢ်ဖဲဘီၣ်သးကဲထီၣ်တမံၤမံၤန့ၣ် ကဲထီၣ်ဒၣ်ဝဲ. ဖဲန့ၣ်နီၤ စၣ်န့ၣ်လဲၤဝဲဒၣ်လၢထံဖိကျိဖိတဘိအံၤအကပၤလီၤဒုးန့ၣ်နီၤ စၢဃာ်ဝဲဒၣ်အကသ့ၣ်လီၤဒုး အဝဲဖုလီၤဝဲဒၣ်လၢထံဖိကျိဖိတဘိအံၤအပူၤလီၤဒုးန့ၣ် လုၢ်ဝဲဒၣ်ထံ လုၢ်ထံလုၢ်နိဝံၤလီၤဒုးန့ၣ် စၣ်နဂၤ မူၤထီၣ်ဒီးဝဲဒၣ်အကသ့ၣ်လီၤဒုးန့ၣ် လဲၤဝဲဒၣ်လၢ ပှၤသဝီဖိတၢ်တဲအီၤ တၢ်အီၣ်အကျး တၢ်အီၣ်အ ဆိုင် တဖျၢၣ်န့ၣ်န့ၣ်လီၤနီၤ. မ့ၢ်န့ၣ်လီၤ. ကၢ်သိးဒီးပှၤသဝီဖိတဲအီၤန့ၣ် တုၤလၢအဝဲလဲၤနုာ်လီၤလၢ ဆိုင် ပူၤဘျီဒုးန့ၣ်နီၤ အဝဲထံၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် အိၣ်ဆီလီၤသးလၢလၢပှဲၤပှဲၤ လၢစပွဲခုံတဘ့ၣ်အလိၤန့ၣ်နီၤ ဖီသၣ်သ့ၣ် ထီဘးသၣ်သ့ၣ်မးနီၤ, မ့ၢ်ဘျီဒုးန့ၣ် ဂျုံ ကိၣ်ဂျုံသ့ၣ်မနုၤသ့ၣ်မးနီၤ, တၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. တကးဒံးဘၣ်န့ၣ် အိၣ်ဝဲဒၣ်ဒီး စိးပျိးတၢ်အီၣ်ဃိးအထံသ့ၣ် မ့ၢ်ဘျီဒုးန့ၣ်နီၤ ကသူဟီၣ်ဘီၣ်ဖိလၢ နမူထီၣ်တထံၣ်ဃီန့ၣ် နဘၣ်သးအီၣ်တထံၣ်ဃီလီၤ. ဖဲန့ၣ်နီၤ စၣ်န့ၣ် လၢတၢ်သူၣ်လီၤဘဲသးလီၤဘဲပူၤန့ၣ် အဝဲဘျၢၣ်အီၣ်ဝဲဒၣ်ကသူတမီန့ၣ်လီၤ. လၢဟီၣ်ခိၣ်တဘ့ၣ်အံၤပူၤအံၤန့ၣ် တၢ်ဝံၣ်တဘၢဘၢအံၤန့ၣ်မ့ၢ် ကအိၣ်ဒံးတကၠိၣ်ကၠိၣ်ဒံးဧါ. စၣ်န့ၣ်နီၤ အဝဲဆိကမိၣ်ထီၣ်လၢအသးပူၤဘျီဒုးန့ၣ် အဝဲဟံးန့ၢ်ဝဲဒၣ် တၢ်ညၣ်တၢ်အီၣ်ဃိးကသူထံတခွးအံၤဘျီဒုးဒီး တၢ်ညၣ်တၢ်အီၣ်ဃိးကသူထံတခွးအံၤ ဆၢရၤလံ ဝံၣ်ဒၣ်ဒုး အဃံနာ်က့ၤသ့ၣ်န့ၣ် ဃ့ၢ်ပာ်ဝဲဒၣ်လၢ ကပၢၤလၢမးလီၤ. ကၢ်လီၤဟီလဲၣ်နီၤ, တၢ်ဃံသ့ၣ်တဖၣ်အံၤန့ၣ် အဝဲသ့ၣ်ဃ့ၢ်ဃာ်ညါန့ၣ် ကပၢၤလၢမးလီၤ. နတီၣ်ထီၣ်လၢနပျ့ၤလိၤ ဘၣ်လၢ ဘၣ်ဒီးနပျ့ၤတထံၣ်ဃီန့ၣ် အဝဲလီၤကဘုၣ်တထံၣ်ဃီလီၤမ့ၢ်ဒၣ်အံၤ. ကသူဝံၣ်တဘၢဘၢအံၤနီၤ, ကသူဝံၣ် အဝံၣ်အဆၢတမီၢ်အံၤန့ၣ် လၢယတၢ်အိၣ်မူပူၤအံၤ တစိၤလၢယတၢ်အိၣ်မူပူၤအံၤန့ၣ် ယတအီၣ်ဘၣ်နီတဘျီဘၣ်. စၣ်တဂၤ အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်ဘျီဒုးန့ၣ်နီၤ, တၢ်တနၤန့ၣ် စၣ်တဂၤ အီၣ်ဝဲဒၣ်ကသူတၢ်အီၣ်ဃိးထံသ့ၣ်တဖၣ်အံၤ တုၤလၢအဟၢဖၢကၢအဟၢဖၢကးတကဲကးတကီဘၣ်န့ၣ်လီၤ. တုၤလၢအဝဲအီၣ်တၢ်အီတၢ်ဝံၤဘျီဒုးန့ၣ်နီၤ, အဝဲစ့က့ၤဝဲဒၣ်စ့လၢအလီၤတဲာ်သ့ၣ်တဖၣ်ဘျီဒုးန့ၣ်, စၣ်တဂၤအဝဲဟးထီၣ်ဝဲဒၣ်လၢ တၢ်အီၣ်အကျးတဖျၢၣ်အံၤအချၢဘျီဒုးန့ၣ် အဝဲဃုဝဲဒၣ်တၢ်လီၢ်လၢကြၢးတတီၤဘျီဒုးန့ၣ်နီၤ, စၣ်န့ၣ် မံအိၣ်ဘှံးအိၣ်သါဒီးဟံးန့ၢ်ဝဲဒၣ်တၢ်ဂံၢ်တၢ်ဘါန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် စၣ်န့ၣ်နီၤ, အဝဲ ဘၣ်သူၣ်ဘၣ်သးဝဲဒၣ်သဝီတဖျၢၣ်အံၤဒိၣ်မး, ခီပညီန့ၣ် တၢ်မုာ်ဘၣ်အီၤလၢသဝီတဖျၢၣ်အံၤပူၤလံနီၤ. အဃိသတးဒီးနီၤ, စၣ်န့ၣ် အဝဲဆၢတဲာ်လီၤအတၢ်အိၣ်မူလၢ အဝဲကသူၣ်လီၤအတၢ်အိၣ်မူလၢ ထံဖိကျိဖိသဝီတဖျၢၣ်အံၤအပူၤလီၤ. မၤကဒီးလၢခံတနံၤန့ၣ်နီၤ, စၣ်န့ၣ် အဝဲဟးဃုဝဲဒၣ်တၢ်မၤ, ပမ့ၢ်ဘၣ်တဲန့ၣ် အဝဲန့ၢ်ဝဲဒၣ်တၢ်မၤယါဒီးနီၤ, အဝဲန့ၢ်ဝဲဒၣ်တၢ်မၤအလီၢ်ဟီဒုးန့ၣ် လၢသဝီအနၢၣ်ထံး လၢပှၢ်ဖိတတီၤယါဒီးနီၤ, တမ့ၢ်လၢပှၢ်ဒိၣ်ပှၢ်ယီၤယ့ၢ်ဘၣ် ကဲပှၢ်ဖိတတီၤ, မ့ၢ်ဘျီဒုးန့ၣ် ဖဲပှၢ်ဖိအနၢၣ်ထံးန့ၣ် အိၣ်ဝဲဒၣ်ဒီးဃုာ်ဖးလဲၢ်တဘ့ၣ်မးနီၤ. ဖဲဃုဖးလဲၢ် ဖဲပျီဖးလဲၢ်တဘ့ၣ်အပူၤန့ၣ်နီၤ စၣ်န့ၣ် အဝဲန့ၢ်ဝဲဒၣ်တၢ်မၤ, အတၢ်မၤန့ၣ် မ့ၢ်ဝဲဒၣ်တၢ်မၤဘၣ်ကွၢ်ကျီၢ်န့ၣ်လီၤ. စၣ်တဂၤကိးမုၢ်နံၤကိးမုၢ်နံၤန့ၣ် အဝဲဘၣ်မၤတၢ်, အဝဲဘၣ်ကွၢ်ကျီၢ်အံၤန့ၣ် ပဲာ်ပန်းတပှၢ်လီၤနီၤ, ခီပညီန့ၣ် နးဒိၣ်မး. လီၤဘှံးလီၤတီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၤ မ့ၢ်တုၤလီၤလၢဟါလီၤခီဘျီဒုန့ၣ် စၣ်န့ၣ် အလဲၤအီၣ်ဝဲဒၣ်ဟါခီတၢ်အီၣ်လၢ ကျးတဖျၢၣ်အံၤပူၤထီဘိန့ၣ်လီၤနီၤ, ပှၤဆါအီၣ်တၢ်အီၣ်စဲတဖျၢၣ်အံၤပူၤထီဘိန့ၣ်လီၤ. စၣ်န့ၣ်နီၤ အဝဲအီၣ်ဝဲဒၣ်လၢကးကးဘျီဒုန့ၣ် အဝဲက့ၤအိၣ်ဘှံးအိၣ်သါဒီးက့ၤမံဝဲဒၣ်လၢအတၢ်မၤအလီၢ် လၢဘုဖီအဖီခိၣ်တကထြၢန့ၣ်မ့ၢ်နီၤ, အဝဲမံဝဲဒၣ်ဖဲန့ၣ်န့ၣ်လီၤ. စၣ်တဂၤအတၢ်အိၣ်မူန့ၣ်နီၤ အီၣ်ဝံၤမံ, မံဝံၤဂဲၤဆၢထၢၣ်, ဂဲၤဆၢထၢၣ်ဝံၤဖံးတၢ်မၤတၢ်, မ့ၢ်ဝံၤဘျီဒုန့ၣ် လဲၤအီၣ်, လဲၤအီၣ်ဝံၤဘျီဒုဒီးဟးက့ၤမံ, ဖံးတၢ်မၤတၢ်, အတၢ်အိၣ်မူန့ၣ်နီၤ လဲၤတရံးအသးတနံၤဘၣ်တနံၤဒီး တၢ်ဆၢကတီၢ်သ့ၣ်တဖၣ် ဒ်ယံာ်ဒီးဒ်လၢာ်ဝဲဒၣ်န့ၣ်လီၤ. သဝီတဖျၢၣ်အံၤ ပှၤသံတအိၣ်ဘၣ်, ပှၤတသံနီတဂၤဘၣ်, ပှၤသံတအိၣ်နီတဘျီဘၣ်န့ၣ်နီၤ, အခါအံၤစၣ်တဂၤ အဝဲစးထီၣ်နာ်အီၣ်ဝဲဒၣ်ကယီကယီလံ. ပှၤသဝီဖိလၢထံဖိကျိဖိသဝီတဖျၢၣ်အပူၤအံၤန့ၣ် အိၣ်ဆူၣ်အိၣ်ချ့ဘျီဒုန့ၣ်နီၤ အဝဲသ့ၣ်န့ၣ် ဟူးထီၣ်ဟူးလီၤပ့ၢ်ပ့ၢ်ဆှါဆှါ, ဒီးပှၤလၢအိၣ်တဆူၣ်အိၣ်တချ့ဘၣ်နီၤ ပှၤလၢသူၣ်က့သးပှၢ်လၢ ခီပညီန့ၣ် မဲာ်သွံးနါသွံးန့ၣ် အဝဲတထံၣ်နီတဂၤဘၣ်, တအိၣ်နီတဂၤက့ဘၣ်. အဃိသတးဒီးစၣ်န့ၣ် အဝဲဆိကမိၣ်လီၤအသးလၢ ဘၣ်သ့ၣ်သ့ၣ်ယၤအံၤဘၣ်ဒီး မ့ၢ်ယတုၤလၢ ပှၤသူပှၤပိၤအတၢ်လီၢ်တၢ်ကျဲတတီၤတီၤဟီဧါ, မ့တမ့ၢ်ဘၣ်ဟီဒုန့ၣ် ယၤယတုၤလၢမူခိၣ်ဘီမုၢ် လၢမူခိၣ်ကလုာ်သ့ၣ်အတၢ်လီၢ်တၢ်ကျဲတတီၤတီၤလံဧါ ယၤဒီးနီၤ. စၣ်န့ၣ်နီၤ အဝဲမၤတၢ်မၤဝံၤ လဲၤအီၣ်လဲၤအီတၢ်ဝံၤ ဟးက့ၤမံန့ၣ် မံညါန့ၣ် လီၤကၢ်လီၤကုာ်လၢတနီၣ်သးနီတဘျီဘၣ်. ဘၣ်ဆၣ်သနာ်က့ ဘၣ်တနံၤဘၣ်တနၤန့ၣ် စၣ်တဂၤလီၤလီၤဆီဆီ အဝဲမံကမၣ်သးလီၤကၢ်လီၤကုာ်ဘၣ်ဆၣ်သနာ်က့န့ၣ် တၢ်တနၤန့ၣ်ဒုး အဝဲနီၣ်ထီၣ်သးလၢတၢ်ဘၢၣ်တီၤလီၤလီၤဆီဆီ. ဖဲန့ၣ်နီၤ စၣ်န့ၣ် အနီၣ်ထီၣ်သးလၢအတၢ်မံပူၤဘျီဒုန့ၣ် အဝဲနၢ်ဟူဝဲဒၣ် တၢ်သီၣ်တၢ်သဲလၢ အဃုာ်ကပၤမ့ၢ်နီၤ, လၢအဃုာ်ကပၤန့ၣ် အိၣ်ဝဲဒၣ်ဒီးသ့ၣ်ပှၢ်မ့ၢ်ဧါ, ကစၢၢ်ကလိကဆိးလၢသ့ၣ်ပှၢ်တဖျၢၣ်အံၤပူၤန့ၣ်နီၤ, တၢ်ကလုၢ်သ့ၣ်တဖၣ်သီၣ်ထီၣ်ဝဲဒၣ်, ဒီးစၣ်န့ၣ် နၢ်ဟူဘၣ်ဝဲဒၣ်တၢ်သ့ၣ်တဖၣ်အံၤ, ဒီးကဲထီၣ်ဝဲဒၣ် တၢ်လီၤဆီဒီး အၣ်အီဝဲဒၣ်ဒိၣ်မးန့ၣ်လီၤ. အခီၣ်ထံးခါန့ၣ် စၣ်န့ၣ် ဆိကမိၣ်ဝဲဒၣ်လၢ အီ ဖိဒံဖိသၣ်သ့ၣ် ဂဲၤလိာ်ကွဲဘျီဒုန့ၣ်နီၤ, အစံၣ်သီၣ်ဘျီဒုန့ၣ် အကိးလီၤသးသီၣ်ဟီဧါယၤဒီးနီၤ. တဘျီတခီၣ်န့ၣ်နီၤ စၣ်န့ၣ် အဝဲနၢ်ဟူဝဲဒၣ် လၢသ့ၣ်ပှၢ်တဖျၢၣ်အပူၤအံၤန့ၣ်မ့ၢ်နီၤ, ကၢ်သိးဒီးမ့ၢ် ဒိကအိကိးဟီဧါ, လီၤကၢ်သိးဒီးထွံၣ်မံၤကိးသီၣ်ဟီဧါ, အဝဲနၢ်ဟူဝဲဒၣ်ကန့ၣ် ဘၣ်ဆၣ်သနာ်က့လီၢ်ခံကတၢၢ်ဘျီဒုန့ၣ်နီၤ, တၢ်လၢအဝဲနၢ်ဟူဝဲဒၣ်တၢ်သီၣ်တၢ်သဲသ့ၣ်တဖၣ်အံၤန့ၣ်, တၢ်လၢအဝဲဆိကမိၣ်ပာ်စၢၤဝဲဒၣ် တၢ်ကလုၢ်ဝဲန့ၣ် တၢ်ဝဲန့ၣ်လီၤ တၢ်ဝဲန့ၣ်လီၤန့ၣ်နီၤ, တမ့ၢ်ဒ်သိးဒီးအဝဲဆိကမိၣ်ဘၣ်နီၤ, တၢ်သီၣ်သ့ၣ်တဖၣ်အံၤန့ၣ် တၢ်သီၣ်သ့ၣ်တဖၣ်အံၤန့ၣ် တကၢ်သိးအဝဲဆိကမိၣ်ဝဲဒၣ်ဘၣ်, တမ့ၢ်ဖိသၣ်စံၣ်သီၣ်ကိးလီၤသးသီၣ်တမ့ၢ်က့ဘၣ်, တမ့ၢ်လၢဒိကအိကိးသီၣ် တမ့ၢ်လၢထွံၣ်မံၤကိးသီၣ်က့ဘၣ်. တၢ်သီၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ပှၤတဲကသွံသွံကပၤဖးတၢ်သီၣ်န့ၣ်လီၤနီၤ. တဘျီညါအံၤဒုးစၣ်တဂၤ အဝဲနၢ်ဟူဘၣ်ဝဲဒၣ် ပှၤတဲကသွံကဖးတၢ် သီၣ်လၢအနၢ်ကုပူၤ လီၤတံၢ်လီၤဆဲးန့ၣ်လီၤ. အဝဲနၢ်ဟူဝဲဒၣ် ပှၤတဲကသွံသွံကပၤဖးတၢ်အံၤ, ဘၣ်ဆၣ်သနာ်က့ မ့ၢ်အတဲမနုၤဒုးအဂ့ၢ်အကျိၤလဲၣ်ဒုး စၣ်တဂၤ အဝဲနၢ်တပၢၢ်ဘၣ်. တၢ်တဲကသွံသွံကပၤဖးသ့ၣ်တဖၣ်အံၤန့ၣ် ဟဲသီၣ်ထီၣ်ဝဲဒၣ်လၢတၢ်ခံးအကျါမ့ၢ်နီၤ, ဘျီဒုန့ၣ် လီၤမၢ်ကွံာ်ဝဲဒၣ်လၢတၢ်ခံးကျါန့ၣ်လီၤ. ဖဲန့ၣ် စၣ်တဂၤ က့ၤမံကမၣ်ကဒါက့ၤအသး အသီတဘျီကဒီးန့ၣ်လီၤ. တနံၤဘၣ်တနံၤ တသီဘၣ်တသီ, တၢ်ဆၢကတီၢ်သ့ၣ်တဖၣ် လဲၤတလၢကွံာ်အီၤန့ၣ်လီၤ. စၣ်န့ၣ်နီၤ ဒ်အညီနုၢ်အသိးန့ၣ်လီၤ. မ့မ့ၢ်လၢမုၢ်ဆါခီဒီး အဝဲဂုာ်ကျဲးစၢးမၤဝဲဒၣ်တၢ်ဖံးတၢ်မၤ ဘၣ်ဃးလၢတၢ်ကွၢ်ကျီၢ်သ့ၣ်တဖၣ်အံၤမ့ၢ်နီၤ. မ့မ့ၢ်လၢမုၢ်ဟါလီၤဒီး အဝဲလဲၤအီၣ်တၢ်, မ့ၢ်လီၤဒုန့ၣ် ဟးက့ၤမံဝဲဒၣ်လၢဘုဖီအဖီခိၣ်န့ၣ်, လီၤဒုန့ၣ် အခါအံၤတတီၤညါအံၤန့ၣ် စၣ်တဂၤ အဝဲနၢ်ဟူဝဲဒၣ် တၢ်တဲကသွံသွံကပၤပၤတၢ်တခါအံၤ ကိးနၤဒဲးဃၣ်ဃၣ်လီၤ. စၣ်တဂၤ အဝဲအိၣ်ဝဲဒၣ်ဖဲထံဖိကျိဖိသဝီတဖျၢၣ်အပူၤအံၤန့ၣ်နီၤ, တၢ်ဆၢကတီၢ်ဒ်ယံာ်ထီၣ်ဒီး အဝဲဒ်ဘီၣ်ထီၣ်လီၤ. စၣ်လၢညါခါအဝဲဟဲတုၤလၢထံဖိကျိဖိသဝီသသီခါန့ၣ် အဝဲအိၣ်ဃဲၤပဲလီၤတမ့ၢ်ဧါ. သနာ်က့မ့မ့ၢ်အခါအံၤန့ၣ် စၣ်တဂၤ ဘီၣ်ထီၣ်သိၣ်ထီၣ်ဒီး ဖံးပှဲၤညၣ်ပှဲၤထီၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ်နီၤ စၣ်န့ၣ် မ့ၢ်ဘၣ်ဆၢထီၣ်ဒီးတၢ်အီၣ်တၢ်အီလၢ တၢ်အီၣ်စဲး တၢ်အီၣ်ကျးတဖျၢၣ်အံၤပူၤဒီး အဝဲတပာ်ပတုာ်ဝဲဒၣ်နီတဘျီဘၣ်. အဝဲလဲၤအီၣ်ဝဲဒၣ်ကိးဟါဒဲးလီၤ. တပျဲပူၤဝဲဒၣ် တပျဲလိာ်ဝဲဒၣ်နီတဘျီဘၣ်နီၤ. ဘၣ်တနၤန့ၣ် အဝဲလဲၤအီၣ်ဒၣ်လၢစဲးဝံၤ အဝဲက့ၤဘျီဒုန့ၣ် အဝဲဝးလီၤမံယါဒီးနီၤ. အဝဲက့ၤနုာ်လီၤမံတယံာ်တမီၢ်ဘၣ်အတီၢ်ပူၤန့ၣ် ခီဖျိလၢပှၤတဲကသွံသွံကပၤပၤတၢ်ဒီး တၢ်တဲသ့ၣ်တဖၣ်အံၤမ့ၢ်နီၤ ကဲထီၣ်ဝဲဒၣ်တၢ်လီၤပျံၤလီၤဖုးဒိၣ်မးအဃိသတးဒီး စၣ်တဂၤ အဝဲနီၣ်ထီၣ်သးန့ၣ်လီၤ. တၢ်တဲကသွံသွံကပၤပၤတၢ်သီၣ်သ့ၣ်တဖၣ်အံၤန့ၣ် ဟဲဝဲဒၣ်လၢသ့ၣ်ပှၢ်တဖျၢၣ်အံၤပူၤ သီၣ်ဒိၣ်ထီၣ်တထံၣ်ထံၣ်, သီၣ်ဆံးလီၤတထံၣ်ထံၣ်, သီၣ်ယံာ်ထီၣ်တထံၣ်ထံၣ်, သီၣ်ဘူးလီၤတထံၣ်ထံၣ်န့ၣ်လီၤ. စးထီၣ်ဖဲန့ၣ် စၣ်န့ၣ် အဝဲဆိကမိၣ်ထီၣ်ဝဲဒၣ်လၢ တၢ်အံၤခီဖျိလၢ သးလဲၤအီၣ်ဘၣ်တၢ်အီၣ်တၢ်အီသ့ၣ်တဖၣ်အံၤအဃိသတးန့ၣ်ဧါ တဲတဘၣ်ဘၣ်နီၤ, သးဟးနၢ်ဟူတၢ်ကါအံၤ မ့ၢ်သးဟးဆိကမိၣ် ကြီတၢ်ကါအံၤန့ၣ်မ့ၢ်နီၤ. ဘျီဒုန့ၣ် စၣ်န့ၣ် အဝဲဆိကမိၣ်ကဒီးဝဲဒၣ်လၢ တၢ်အီၣ်စဲးတဖျၢၣ်အံၤ တၢ်အီၣ်ဖးဝံၣ်ညါမ့ၢ်နီၤ, ဒီးယတၢ်ဆိကမိၣ်ကြီတၢ် ယဟးထံၣ်ကြီ ယဟးနၢ်ဟူကြီသ့ၣ်တဖၣ်အံၤဒုး ဒ်လဲၣ်ဒ်လဲၣ်ဂ့ၤဒုး ယဆီတလဲအီၤတကဲဘၣ်မ့ၢ်နီၤ. ခီပညီန့ၣ် ဘၣ်မနုၤဃိလဲၣ် အတဘၣ်တအိၣ်ဘၣ်ယါဒီးနီၤ, ခီဖျိလၢတၢ်အီၣ်တခါအံၤအဃိသတးန့ၣ် ယမ့ၢ်ဟးနၢ်ဟူတၢ်ကါအံၤနာ်ဂ့ၤသ့ၣ်န့ၣ် ယမ့ၢ်ဟးထံၣ်တမှံကြီတၢ် ယဟးနၢ်ဟူတမှံကြီတၢ်နာ်ဂ့ၤသ့ၣ်န့ၣ် တလိၣ်ဘၣ်ယါဒီးနီၤ, အတဘၣ်တအိၣ်ဘၣ်ယါဒီး စၣ်န့ၣ်နီၤ အဝဲလဲၤခီဂာ်ဝဲဒၣ် မုၢ်နံၤမုၢ်သီသ့ၣ်တဖၣ် လဲၤခီဖျိဝဲဒၣ်တနံၤဘၣ်တနံၤ, တတီၤညါအံၤ စၣ်တဂၤ တမ့ၢ်လၢဘီၣ်နာ်ဂ့ၤသ့ၣ်န့ၣ် ဘီၣ်ဒီးဖံးဒီးညၣ်တမ့ၢ်လၢၤဘၣ်. ဘီၣ်ညါန့ၣ် ကဲထီၣ်ပှၤဘီၣ်အုၣ်ဘီၣ်ဆံၣ်ဒီတဂၤလၢာ်လံနီၤ. ခီဖျိလၢအမုၢ်ပှၢ်ဘီၣ်တလၢအဃိသတးန့ၣ် ကိးမုၢ်နံၤဒဲး တၢ်ဖံးတၢ်မၤလၢအဝဲဘၣ်မၤဝဲဒၣ်သ့ၣ်တဖၣ်န့ၣ် အဝဲမၤဝဲဒၣ်မးတကဲလၢၤဘၣ်. စၣ်န့ၣ်နီၤ အမုၢ်ပှၢ်ဒီတဂၤလၢာ်န့ၣ် အတၢ်ဃၢဘၣ်လၢအဂီၢ်လံ. လီၤဒုန့ၣ် အဝဲမ့ၢ်ဖံးတၢ်မၤတၢ်မၤန့ၣ် အမုၢ်ပှၢ်န့ၣ် အဝဲဘၣ် control ဝဲဒၣ် ဘၣ်ထိန်းဝဲဒၣ်, ဒီးအစုအခီၣ်သ့ၣ်န့ၣ် အဝဲမ့ၢ်ဟူးထီၣ်မ့ၢ်မၤထီၣ်တၢ်တမံၤမံၤန့ၣ် ဃၢဘၣ်လၢအဂီၢ်ဒိၣ်မး, ဒီးကပၢၤကန့ၢ်သ့ၣ်နၤသ့ၣ် ပြီဝဲဒၣ်ဒီး အကစၢ်ဘၣ်ကုာ်လီၤအသးန့ၣ် ပှၤတဃဲးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် စၣ်တဂၤ အတၢ်ဆၢကတီၢ်သ့ၣ်တဖၣ်န့ၣ် လၢာ်ဝဲဒၣ်လၢသ့ၣ်ထူၣ်အဖီလာ်လီၤ. ဘၣ်မနုၤဃိလဲၣ်, အဖံးတၢ်မၤတၢ်တဆဲးတမှဲၤဖိဘျီဒုန့ၣ် အဝဲလီၤဘှံးလီၤ. အဝဲဘၣ်လဲၤဆ့ၣ်နီၤအိၣ်ဘှံးလၢသ့ၣ်ထူၣ်ဖီလာ်လီၤမးနီၤ. အါတက့ၢ်န့ၣ် အတၢ်ဆၢကတီၢ်န့ၣ် လၢာ်ဝဲဒၣ်လၢသ့ၣ်ထူၣ်အဖီလာ်လီၤ. မၤကဒီးဘၣ်တနၤန့ၣ် ခီဖျိလၢပှၤတဲကသွံတဲကဖးတၢ်သီၣ်အဃိသတးဒီး စၣ်န့ၣ် အဝဲနီၣ်ထီၣ်ကဒီးအသးန့ၣ်လီၤ. တဘျီညါအံၤ အဝဲနၢ်ဟူပှၤတဲတၢ်သီၣ်အံၤန့ၣ် တမ့ၢ်လၢအသီၣ်အဟဲလၢသ့ၣ်ပှၢ်တကပၤလၢၤဘၣ်. အဃိသတးန့ၣ်နီၤ စၣ်န့ၣ် အဝဲအိးထီၣ်ဝဲဒၣ်အဘုဖီပဲတြီဘျီဒုန့ၣ် အဝဲကွၢ်တၢ်လၢတၢ်ချၢတကပၤ ဖဲန့ၣ်စၣ်န့ၣ် အဝဲထံၣ်ဝဲဒၣ် မ့ၣ်အူကပီၤလၢဖးကပူၤတလိၣ်မးနီၤ, လၢအဝဲသ့ၣ်ဃုာ်ပူၤတၢ်ဖံးတၢ်မၤလီၢ်န့ၣ်အိၣ်ဒီး ဖးကပူၤယဲမးနီၤ. ဖဲန့ၣ်အဝဲထံၣ်ဝဲဒၣ်မ့ၣ်အူကဲၤထီၣ်လၢဖးကပူၤတလိၣ်ယါဒီး ဖဲန့ၣ် တၢ်ဖးကပူၤတဖျၢၣ်အံၤန့ၣ် အိၣ်ဝဲဒၣ်တယံာ်တဘူးဒီးအဘုဖီမးနီၤ. ဖဲန့ၣ်အဝဲထံၣ်ကၠိဝဲဒၣ်လၢဖးကပူၤပူၤန့ၣ် လီၤဂာ်ဒ်သိးဒီးပှၤသၢဂၤမးနီၤ, ဆ့ၣ်နီၤဝဲဒၣ်လၢစပွဲခိၣ်အလိၤမးနီၤ. ခီပညီန့ၣ် ဆ့ၣ်နီၤဝဲဒၣ်လၢခိၣ်လိၤဘျီဒီး ဒ်သိး ဖီအီၣ်တ့ၤအီၣ်တၢ် တဲသကိးတၢ်တခါခါယါဒီး တၢ်မ့ၢ်သးအဝဲထံၣ်ဝဲဒၣ်ပှၤသၢဂၤအံၤနၤအံၤသ့ၣ်န့ၣ် အမဲာ်နါဒုးဝဲတထံၣ်ဘၣ်, အဝဲကွၢ်ကၠိဝဲဒၣ်လၢယံၤဘျီဒုဒီး ဖျါဝဲဒၣ်ပှၤသၢဂၤဆ့ၣ်နီၤဒ်န့ၣ်မးနီၤ. စၣ်န့ၣ် အဝဲဆိကမိၣ်ဝဲဒၣ် လၢမုၢ်နၤတၢ်ခံးအဆၢကတီၢ်ဒ်အံၤန့ၣ် ပှၤသ့ၣ်တဖၣ်အံၤ ကဟဲတဲသကိးတၢ်လၢဃုာ်ပူၤ လၢဖါကပူၤတၢ်ဖီမ့ၤဖီထံအလီၢ်အံၤ တမ့ၢ်အလီၢ်လၢၤဘၣ်မးနီၤ, တမ့ၢ်အလီၢ်ကျဲလၢၤဘၣ်. တၢ်အံၤဒုးတမ့ၢ်တၢ်မုၢ်ဆ့ၣ်ဂီၤဟါလၢၤဘၣ်ယၤဒီးနီၤ. ဝဲန့ၣ်စၣ်န့ၣ် အဝဲဟူးထီၣ်လၢအဘုဖီပူၤဘျီဒုန့ၣ် အဝဲဟဲလီၤဝဲဒၣ်ကယီကယီ ဘျီဒုန့ၣ် အဝဲလဲၤဃီၤဝဲဒၣ်လၢဖါကပူၤတဖျၢၣ်အံၤဘျီဒုန့ၣ်နီၤ, အဝဲလဲၤဝဲဒၣ်လၢပဲတြီဖိကပၤဘျီဒုန့ၣ် အဝဲလဲၤကနၣ်ဃုာ်ဝဲဒၣ်ယၤဒီး ဖဲန့ၣ် တတီၤညါအံၤ စၣ်တဂၤဒ်ယံာ်ဒီးဒ်ဘီၣ်ထီၣ်လီၤ. ယကွၢ်ဒုးအဘီၣ်ထီၣ်သိထီၣ်ဒုးကဝံၤနၤ, ယဆိကမိၣ်ဒုးပမ့ၢ်ဖီအီၤဒုးကဝံၤ, ပမ့ၢ်ဖီအီၤဒုးဖီအီၤန့ၢ်လံ. ယၤနာ်က့သ့ၣ် ယတအဲၣ်ဒိးအိၣ်ခိးယံာ်ယံာ်လၢၤဘၣ်. နသုတဲဒၣ်န့ၣ်ဘၣ်. မ့ၢ်အီၣ်အခါအံၤမးန့ၣ် ပအီၣ်သ့လံ. ဖဲမဆါန့ၣ် နသုတထံၣ်အီၤယၤ, ဘီၣ်ညါန့ၣ် ဘီၣ်တလုာ်ကုာ်မးလီၤ. မ့ၢ်ဖီအီၣ်ဘၣ်အီၤဒုး, မ့ၢ်ဖီအီၣ်ဘၣ်အီၤဒုး ပကအီၣ်ဘၣ်ခံပစးသၢပစးညါ. နတဲဒၣ်န့ၣ်စဲးခံဒံး, ဖဲမဆါန့ၣ် ယကွၢ်စူၣ်အီၤဒံး, ယကွၢ်စူၣ်အီၤတခီခီ, ယခါထံလီၤပၠးတခီခီဒံး. မ့ၢ်ကန့ၣ်ဂ့ၤလံ, ခဲအံၤကီးန့ၣ် ပကမၤသံအီၤလီၤ ပကဖီအီၣ်ကွံာ်လီၤ. တၢ်မ့ၢ်သးနသုဘၣ်မၤစၢၤယၤက့နီၤ. ယၤဒၣ်, ကၢ်သိးဒီးပဖီအီၣ်ပှၤကညီလၢညါန့ၣ်မး, ကၢ်သိးဒီးပကအီၣ်ဘၣ်ဝံၣ်ဝံၣ်ဆၢဆၢအဂီၢ်န့ၣ်, တနၤညါအံၤ တၢ်လၢအလိၣ်သ့ၣ်တဖၣ်န့ၣ် ယကရဲၣ်ကျဲၤကတဲာ်ကတီၤပာ်စၢၤဒၣ်ဝဲ. စၣ်န့ၣ်နီၤ အဝဲကနၣ်ဃုာ်ဝဲဒၣ်ဒီး တုၤလၢအနၢ်ဟူဘၣ်ဝဲဒၣ် တၢ်တဲတၢ်ကတိၤသ့ၣ်တဖၣ်အံၤအဃိသတးဒီး စၣ်တဂၤ ဖုးသံပျီၢ်ဂီၤဘၣ်အသးဒိၣ်မးန့ၣ်လီၤ. တဘျီဃီဖဲန့ၣ် စၣ်န့ၣ်နီၤ လီၤဂာ်ဒ်သိးဒီး အသးကလူၢ်ကလဲာ်ထီၣ်ဘျီဒုန့ၣ် အဝဲဘၣ်သးဘှီး စၣ်တဂၤ လီၤဂာ်ဒ်သိးဒီး ခိၣ်မူၤနၢ်မူၤဘျီဒုန့ၣ် ဂဲၤဆၢထၢၣ်မးတကျၢၤလၢၤဘၣ်. ဖဲန့ၣ်နီၤ စၣ်န့ၣ် ဘၣ်ဆီၣ်ဃာ်ဝဲဒၣ်အစုဒီးတၢ်ဒူၣ်ကပၤဘျီဒုန့ၣ် အကစၢ်ဘၣ်ဂုာ်ကျဲးစၢးပၢၤအသးပှၢ်တဃဲၤ ဘၣ်မနုၤဃိလၢထံဖိကျိဖိသဝီတဖျၢၣ်အပူၤအံၤန့ၣ် တအိၣ်ဒီးတၢ်သွၣ်ခိၣ်ဘၣ်လဲၣ်န့ၣ် တဘျီညါအံၤ စၣ်သ့ၣ်ညါဝဲဒၣ်လံ. အဝဲနၢ်ပၢၢ်ဝဲဒၣ်လံ. ဝံၤဘျီဒုန့ၣ်နီၤ ကိးမုၢ်နံၤကိးမုၢ်ဟါဒဲး တၢ်အီၣ်လၢအဝဲအီၣ်ဝဲဒၣ်လၢစဲတဖျၢၣ်အပူၤအံၤန့ၣ် မ့ၢ်ဝဲဒၣ် ပှၤသံကၠိၣ်သ့ၣ်မးနီၤ မ့ၢ်ဝဲဒၣ်ပှၤကညီအညၣ်သ့ၣ်လီၤန့ၣ် စၣ်တဂၤ သ့ၣ်ညါဘၣ်ဝဲဒၣ်ဖဲန့ၣ်တဘျီဃီန့ၣ်လီၤ. ခဲအံၤကီးဒု ဘၣ်လၢပှၤကအီၣ်အကလဲာ်လီၤ. ကဘၣ်တၢ်အီၣ်အီၤလီၤ. ဖဲန့ၣ်နီၤ စၣ်န့ၣ် ပှဲၤဒီးတၢ်ပျံၤတၢ်ဖုးဒီး အဝဲဟူးထီၣ်ဝဲဒၣ်ဖုးသံပျီၢ်ဂီၤဒီးနီၤ အဝဲဟးထီၣ်စံၣ်ဝဲဒၣ်တနၤဃီဃီန့ၣ်လီၤ. ခီဖျိလၢအဝဲစံၣ်ဟးထီၣ်လၢမုၢ်နၤတၢ်ခံးအဃိသတးန့ၣ်နီၤ လၢကျဲဒီတဘိညါန့ၣ် သ့ၣ်ဒ့ ဝၣ်ဒ့ တၤစုၣ်တၤမဲသ့ၣ်တဖၣ်န့ၣ်နီၤ ဘၣ်ထံးအီၤ ဘၣ်ကွါအီၤ ဘၣ်ဆဲးအီၤကယၢ်ပာ်န့ၣ်လီၤ. လၢမုၢ်နၤတၢ်ခံးလၢပှၢ်ဒိၣ်ပှၢ်ယီၤပူၤအံၤန့ၣ်နီၤ စၣ်တဂၤ ဂုာ်ကျဲးစၢးစံၣ်ဝဲဒၣ်ဖဲခိၣ်ကတိၤခိၣ်ကလိၤန့ၣ်လီၤ. လီၢ်ခံကတၢၢ်လီၤဒုန့ၣ်နီၤ စၣ်တဂၤ တၢ်ဘှံးအသးဒိၣ်မးအဃိသတးဒီး အဝဲလီၤဃံၤဝဲဒၣ်လၢသ့ၣ်ဖးဒိၣ်တခိၣ်အခီၣ်ထံးန့ၣ်လီၤ. အသးနါပှၢ်န့ၣ် ကဖိထီၣ်တထံၣ်ထံၣ်, လီၤဘဲဝံၤတထံၣ်ထံၣ်ဒီး အသးသ့ၣ်တဖၣ်ဖုသီၣ်အံၤမးန့ၣ် အကစၢ်မးန့ၣ် နၢ်ဟူက့ၤဝဲဒၣ်ဒၣ် လၢအခိၣ်အဃၢၤအဝးဝးန့ၣ် အိၣ်ပှဲၤဝဲဒၣ်ဒီးသ့ၣ်ပှၢ်ပှၢ်ဒိၣ်ပှၢ်ယီၤန့ၣ်လီၤ. ဖဲန့ၣ်နီၤ စၣ်န့ၣ် အဝဲအိၣ်ဘှံး အိၣ်ဘှံးအိၣ်ဘှံးလီၤဒုး မၤသးလၢအဝဲ တၢ်ဘှံးသးဘျါထီၣ်လံနီၤ. တုၤလၢအတၢ်ဘှံးသးဘျါထီၣ်လံန့ၣ် ဖဲန့ၣ် စၣ်န့ၣ် အဝဲနၢ်ဟူထီၣ်ဘၣ်ကဒီးဝဲဒၣ် ပှၤတဲကသွံသွံကပၤဖးဒၣ် သီၣ်ထီၣ်ကဒီးဝဲဒၣ်န့ၣ်လီၤ. ပှၤတဲဒၣ်သီၣ်သ့ၣ်တဖၣ်အံၤန့ၣ်လီၤ ကၢ်သိးဒီး အဝဲနၢ်ဟူဘၣ်ဝဲဒၣ်လၢအမံလၢဘုဖီပူၤအဆၢကတီၢ်န့ၣ်လီၤနီၤ. ဖဲအဝဲကနၣ်ထံကနၣ်ဆးဝဲဒၣ်အဆၢကတီၢ်န့ၣ် ပှၤတဲကသွံသွံကပၤဖးဒၣ်သ့ၣ်တဖၣ်အံၤန့ၣ်နီၤ အသီၣ်ဒ်ယံာ်ဒီးဒ်ဒိၣ်ထီၣ်န့ၣ်လီၤ. တဂီၢ်ညါအံၤ ပှၤတဲကသွံသွံကပၤဖးဒၣ်တခါအံၤန့ၣ် တမ့ၢ်လၢသီၣ်ဒိၣ်ထီၣ်သီၣ်ဆံးလီၤလၢၤဘၣ်. လီၤဂာ်ကၢ်သိးဒီး ပှၤဟဲတဲညါလၢအနၢ်ပာ်ထံးဘူးဘူးန့ၣ်လီၤ. စၢ်န့ၣ်နီၤ အဝဲဂုာ်ကျဲးစၢးကနၣ်ထံကနၣ်ဆးဝဲဒၣ်ပှၤတဲဒၣ်သ့ၣ်တဖၣ်အံၤန့ၣ်လီၤ. တုၤလၢအဝဲကနၣ်ထံကနၣ်ဆးကွၢ်ဝဲဘျီဒုန့ၣ်နီၤ ပှၤတဲကသွံသွံကပၤဖးဒၣ်သ့ၣ်တဖၣ်အံၤန့ၣ် အတဲမနုၤဒ်လဲၣ်န့ၣ် အဝဲသ့ၣ်ညါဘၣ်ဝဲဒၣ်ဒီး နၢ်ဟူဘၣ်ဝဲဒၣ်ရှဲရှဲဖိန့ၣ်လီၤ. ခူၣ်လီၤပှၤလၢပပူၤ, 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 သီၣ်ဝဲဒၣ်ဒ်န့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် လါဖိအတၢ်ကပီၤ ဟဲဖျါထီၣ်ဝဲဒၣ်လၢမူခိၣ်ဒီး လါအတၢ်ကပီၤန့ၣ် လီၤဘၣ်ဝဲဒၣ်လၢအံၤတက့ၢ်လၢန့ၣ်တက့ၢ်န့ၣ်လီၤ. ဖဲန့ၣ်နီၤ စၢ်န့ၣ် အဝဲထံၣ်ဝဲဒၣ်တၢ်တခါ, တၢ်တခါလၢအဝဲထံၣ်ဝဲဒၣ်အံၤန့ၣ် မ့ၢ်ဝဲဒၣ်တၢ်လီၤပျံၤလီၤဖုးဒိၣ်မး. လၢသ့ၣ်ပှၢ်ဒီတဖျၢၣ်အပူၤအံၤန့ၣ် အိၣ်ပှဲၤဝဲဒၣ်ဒီး ပှၤအဃံသ့ၣ်တဖၣ်န့ၣ်လီၤ. ပှၤခိၣ်သၣ်ဃံအလဲ, ပှၤစုဃံ, ပှၤခီၣ်ဃံ, သးနါပှၢ်ဃံ, ဂုၤဃံ, ပှၤအဃံသ့ၣ်တဖၣ်အံၤန့ၣ် အိၣ်ဝဲဒၣ်ဝါတလၢ်လၢသ့ၣ်ပှၢ်တဖျၢၣ်အံၤအပူၤန့ၣ်လီၤ. စၢ်န့ၣ် တုၤလၢအထံၣ်တၢ်ဃံသ့ၣ်တဖၣ်အံၤဘျီဒုန့ၣ် အဝဲဆိကမိၣ်ထီၣ်ဝဲဒၣ် ပှၤသံအဃံသ့ၣ်တဖၣ်အံၤန့ၣ် ဘၣ်ဒီးကလီၤဂာ်ကၢ်သိးယၤလီၤ. ပှၤသ့ၣ်တဖၣ်အံၤဘၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်ဘျီဒုန့ၣ် ဟးဝဲဒၣ်ဖဲခိၣ်ကတိၤနါကနၢဘျီဒုဒီး အဝဲသ့ၣ်န့ၣ် ဘၣ်တၢ်အီၣ်အဝဲသ့ၣ်ဘျီဒုန့ၣ် လၢခံကတၢၢ်လီၤဒု ဘၣ်ကဲထီၣ်အသးကါအံၤလီၤမၢ်နီၤ. မ့ၢ်လံ ပှၤသ့ၣ်တဖၣ်အံၤအတၢ်အိၣ်မူန့ၣ်နီၤ ခီဖျိလၢ ပှၤသဝီဖိလၢထံဖိကျိသ့ၣ်တဖၣ်အံၤ မၤသံအီၣ်ဝဲသ့ၣ်အဃိသတးဒီး အဝဲသ့ၣ်တၢ်အိၣ်မူ ဘၣ်ကတၢၢ်ဝဲဒၣ်လၢတဃံတလၤဘၣ်န့ၣ်လီၤ. ဖဲန့ၣ် စၢ်န့ၣ်နီၤ လၢတၢ်အၣ်အီအပူၤ အဝဲကွၢ်ထံကွၢ်ဆးဝဲဒၣ်တၢ်ဃံတၢ်ကွဲသ့ၣ်တဖၣ်အံၤအဆၢကတီၢ်န့ၣ် အဝဲနၢ်ဟူထီၣ်ကဒီးဝဲဒၣ် ပှၤတဲတၢ်သီၣ်ထီၣ်န့ၣ်လီၤ. ခူၣ်လီၤပှၤလၢတၢ်ပူၤ, ခူၣ်လီၤပှၤလၢတၢ်ပူၤ, ခူၣ်လီၤပှၤလၢတၢ်ပူၤ. စၢ်န့ၣ်နီၤ ပျံၤတၢ်တပျံၤတၢ်န့ၣ် အသးပ့ၤနီၣ်ကသါနီၢ်ဆါဒံး. ဖဲန့ၣ် စၢ်တဂၤဟံးန့ၢ်ဝဲဒၣ်တၢ်တခါဘျီဒုန့ၣ် အဝဲခွဲးထီၣ်ဝဲဒၣ်လၢၢ်တဖျၢၣ်လၢအကပၤန့ၣ်လီၤ. အဝဲခွဲးကၢထီၣ်ဝဲဒၣ်လၢၢ်တဖျၢၣ်အံၤဘျီဒုန့ၣ်နီၤ အဝဲစဲးခူၣ်ယီၤထီၣ်ဝဲဒၣ် လၢၢ်တဖျၢၣ်အံၤအလီၢ်န့ၣ်မ့ၢ်နီၤ ခူၣ်ဝဲဒၣ်ဒ်သိးတၢ်ပူၤန့ၣ်ယါဒီး စၢ်န့ၣ်နီၤ အဝဲခူၣ်ဝဲဒၣ်ဒီး သ့ၣ်ကုာ် မနၤကုာ် မ့ၢ်ဘျီဒုန့ၣ် တအါယၤဘၣ်ဘျီဒုန့ၣ်နီၤ အဝဲဝးဝဲဒၣ်ဒီးအစုန့ၣ် ဟီၣ်ခိၣ်သ့ၣ်တဖၣ်န့ၣ် စၢ်တဂၤအစုညါသးသ့ၣ်မနုၤသ့ၣ်န့ၣ် ညၣ်မုၢ်ညၣ်ပြဲၤသွံၣ်လီၤပှီၤယုာ်လၢာ်လံ. အဝဲခူၣ်ဝဲဒၣ်ကိးတကၠိၢ်ဘျီဒုန့ၣ်နီၤ ကဲထီၣ်ဝဲဒၣ်တၢ်ပူၤဖးယီၤတဆူညါက့ၤ. တုၤလၢအဝဲခူၣ်လီၤတၢ်ပူၤဝံၤဘျီဒုန့ၣ် ကယဲၢ်မ့ၢ် ပှၤသံအဃံတၢ်ဃံတၢ်ကွဲသ့ၣ်တဖၣ်န့ၣ်နီၤ အဝဲဟးလူၤဃုဟးလူၤထၢန့ၢ်ဝဲဒၣ်ဘျီဒုန့ၣ် ဟးက့ၤတၢၤလီၤဝဲဒၣ်လၢတၢ်ပူၤ. တုၤမ့ၢ်လၢအဝဲဟးဃုဝဲဒၣ်ပှၤဃံသ့ၣ်ပှၤကွဲသ့ၣ်တအိၣ်လၢၤနီတဘိလၢၤဘၣ်မးဒီး အဝဲကွၢ်လီၤက့ၤဝဲဒၣ်တၢ်ပူၤန့ၣ်နီၤ တၢ်ပူၤလၢအဝဲခူၣ်ဘၣ်ဝဲဒၣ်တဆူအံၤနၤအံၤသ့ၣ်န့ၣ် အတၢ်အိၣ်ပှဲၤဝဲဒၣ်ဒီး ပှၤဃံပှၤကွဲသ့ၣ်တဖၣ်န့ၣ်လီၤ. ဖဲန့ၣ်နီၤ စၢ်န့ၣ်ဟးဃုန့ၢ်ဝဲဒၣ် ဟီၣ်ခိၣ်သ့ၣ်ဘျီဒုန့ၣ် လၢၢ်ကိၣ်လိၣ်သ့ၣ်မနုၤသ့ၣ်ဘျီဒုန့ၣ်နီၤ အဝဲဝးလီၤဘၢက့ၤဝဲဒၣ် မၤဘၢက့ၤဝဲဒၣ် တၢ်ပူၤတဆူအံၤလၢဂ့ၤဂ့ၤဘၣ်ဘၣ်န့ၣ်လီၤ. တုၤလၢအဝဲခူၣ်လီၤဝဲဒၣ် ဝၢ်ဘၢဝဲဒၣ်ဝံၤဘျီဒုန့ၣ်နီၤ ဖဲမုၢ်ကတၢ်တဲတၢ်သီၣ်သ့ၣ်တဖၣ်န့ၣ် အိၣ်ပတုာ်ဒီးလီၤမၢ်ကွံာ်ဝဲဒၣ်ခဲလၢာ်န့ၣ်လီၤ. ဖဲန့ၣ်နီၤ မုၢ်နၤအတၢ်ဘှ့ၣ်တၢ်ဘှီၣ်အံၤန့ၣ် က့ၤအိၣ်ဘှ့ၣ်အိၣ်ဘှီၣ်က့ၤဝဲဒၣ်ဒ်သိးဒီး မုၢ်နၤအဆၢကတီၢ်န့ၣ်လီၤ. တုၤလၢတၢ်ဖံးတၢ်မၤသ့ၣ်တဖၣ်အံၤဝံၤဘျီဒုန့ၣ် စၢ်တဂၤဒ်သိးဒီး အသးသမူကပူၤဖျဲးအဂီၢ်န့ၣ် အဝဲဘၣ်စံၣ်ဒီးဝဲဒၣ်န့ၣ်နီၤ. စၣ်န့ၣ်နီၤ အဝဲစံၣ်တခီခီ အိၣ်ဘှံးတခီခီ, အဝဲစံၣ်ဒၣ်အံၤန့ၣ်နီၤ ယံာ်ထီၣ်ဝဲဒၣ်လၢ လွံၢ်သီယဲၢ်သီဘျီဒုန့ၣ် စၣ်တဂၤအဝဲလဲၤတုၤဝဲဒၣ်လၢသဝီဖိတဖျၢၣ်, သဝီဖိတဖျၢၣ်အံၤန့ၣ် ကဲဝဲဒၣ်သဝီဖိတဖျၢၣ်လၢပကတဲယၤလဲၣ် အဝဲသ့ၣ် ဖံးမၤတၢ်ဘၣ်ဃးဒီးပှၤခူၣ်ဝဲဒၣ်ဟီၣ်လာ်, ဟီၣ်လာ်သ့ၣ်တဖၣ်မ့ၢ်နီၤ. Sorry နီၤ တမ့ၢ်သဝီဘၣ်မ့ၢ်နီၤ, အဝဲလဲၤဒၣ်န့ၣ် ဘၣ်လၢဝ့ၢ်ဖိတဖျၢၣ်ယၤဒီးနီၤ. တုၤလၢအဝဲလဲၤနုာ်လီၤလၢဝ့ၢ်တဖျၢၣ်အံၤပူၤတုၤတထံၣ်ဃီန့ၣ်နီၤ, အဝဲလဲၤဝဲဒၣ်လၢ ဝ့ၢ်တဖျၢၣ်အံၤ ပှၤဘၣ်မူဘၣ်ဒါအိၣ်ဘျီဒုန့ၣ် အဝဲလဲၤတဲပၠးဝဲဒၣ်ဘၣ်ဃးဒီးအတၢ်လဲၤခီဖျိ အတၢ်ဘၣ်ကွၢ်ဆၢၣ်မဲာ်ဒၣ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. ခီၣ်ထံးခါဒု ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢစၣ်ဒု အပျုၢ်လံနီၤ, ခိၣ်နူာ်တမၤတၢ်လၢၤဘၣ်. သနာ်က့သ့ၣ်န့ၣ်နီၤ အဝဲဒၣ် ပှၤဘၣ်မူဘၣ်ဒါဝ့ၢ်တဖျၢၣ်အံၤအခိၣ်န့ၣ်မ့ၢ်နီၤ, အဝဲနာ်အံၤသ့ၣ်န့ၣ် လၢအပူၤကွံာ်လၢညါခါန့ၣ် အဝဲနၢ်ဟူတ့ၢ်ဝဲဒၣ် နၢ်ဟူဘၣ်ဝဲဒၣ်ဘၣ်ဃးဒီး ထံဖိကျိဖိသဝီအဂ့ၢ်က့ၤ, ပှၤတဂၤလၢ်လၢ်လၢအမ့ၢ်လဲၤဘၣ်လၢထံဖိကျိဖိသဝီတကပၤအံၤန့ၣ် အါတက့ၢ်အဝဲသ့ၣ်တဟးက့ၤပၢၢ်ထီၣ်လၢၤဘၣ်. အါတက့ၢ်အဝဲသ့ၣ်ဟးက့ၤတတုၤလၢၤဘၣ်နီၤ, ပှၤတထံၣ်အဝဲသ့ၣ်အတဲာ်အတီၤလၢၤဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, ဝ့ၢ်အခိၣ်န့ၣ်ယၤဒီးနီၤ ပှၤဘၣ်မူဘၣ်ဒါပလံၤသ့ၣ်ယဲသ့ၣ်ပၢၤကီၢ်သ့ၣ်တဖၣ်န့ၣ်ယၤဒီး မၢဝဲဒၣ်စၣ်အတၢ်လဲၤဒုးနဲၣ်အဝဲသ့ၣ်ကျဲဘျီဒုန့ၣ်, ဒ်သိးဒီးအဝဲသ့ၣ် ကလဲၤဝဲဒၣ်လၢထံဖိကျိဖိသဝီတဖျၢၣ်အံၤဒီး ကလဲၤဃုသ့ၣ်ညါဝဲဒၣ်ဒီး ကလဲၤဟံးဝဲဒၣ်အရ့သ့ၣ်မနုၤသ့ၣ်ယၤဒီးနီၤ. တုၤလၢစၣ်ဒီး ပှၤဘၣ်မူဘၣ်ဒါပှၤပၢၤကီၢ်သ့ၣ်တဖၣ် လဲၤတုၤလၢ ထံဖိကျိဖိသဝီတဖျၢၣ်အံၤဘျီဒုန့ၣ်နီၤ, ထံဖိကျိဖိသဝီတဖျၢၣ်အံၤန့ၣ် တၢ်ခဲလၢာ်ခဲဆ့န့ၣ် အိၣ်ဘှ့ၣ်အိၣ်ဘှီၣ်ဝဲဒၣ်ဒီး တၢ်တသီၣ်တသဲနီတမံၤဘၣ်ဒီး လီၤသူၣ်တကဲာ်သးတကဲာ်ဒီးလီၤပျံၤဒိၣ်မး. လၢသဝီတဖျၢၣ်အပူၤအံၤန့ၣ် ပှၤအိၣ်တဂၤဂၤ, ဟံးကစၢ်သ့ၣ်, ဟံးကစၢ်သ့ၣ်, လၢသဝီတဖျၢၣ်ပူၤအံၤန့ၣ် ပှၤတအိၣ်နီတဂၤယၤ. အဝဲသ့ၣ်ကိးပသူဒီး စံးဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် မတဂၤမးတအိၣ်စံးဆၢက့ၤအဝဲသ့ၣ်တၢ်သံကွၢ်သံဒိးဘၣ်. မတဂၤမးတအိၣ်ကိးဆၢအဝဲသ့ၣ်နီတဂၤဘၣ်. ဘျီဒုန့ၣ်နီၤ, ပှၤပၢၤကီၢ်ပှၤဘၣ်မူဘၣ်ဒါဒီးစၣ်န့ၣ် အဝဲသ့ၣ်လဲၤဝဲဒၣ်လၢ တၢ်အီၣ်စၣ်ယၤဒီး တၢ်အီၣ်အကျါအံၤ, ဖဲန့ၣ်နီၤ တၢ်အီၣ်ကျါတဖျၢၣ်အံၤန့ၣ် ဘၣ်တၢ်ပံးဃာ်ဝဲဒၣ်အပဲတြီမ့ၢ်နီၤ. ဖဲန့ၣ် အဝဲသ့ၣ်ဂုာ်ကျဲးစၢးအိးထီၣ်ဝဲဒၣ်ပဲတြီတဘ့ၣ်အံၤဘျီဒုန့ၣ် အဝဲသ့ၣ်လဲၤဝၢ်လီၤဝဲဒၣ်လၢ တၢ်အီၣ်အကျါတဖျၢၣ်အံၤပူၤယၤဒီးနီၤ. တုၤလၢအဝဲသ့ၣ်လဲၤနုာ်လီၤလၢတၢ်အီၣ်ကျါပူၤတထံၣ်ဃီန့ၣ် တၢ်လၢအဝဲသ့ၣ်ထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ဖံးတၢ်ညၣ်, ပှၤစုပှၤခီၣ်သ့ၣ်, ပှၤပှ့ၤပှၤကဖုသ့ၣ်မနုၤသ့ၣ်ယၤဒီးနီၤ, အိၣ်ဝဲဒၣ်လၢ စပွဲခိၣ်တဘ့ၣ်အလိၤဘျီဒုန့ၣ် သၣ်ဘံလါသ့ၣ်နၤသ့ၣ် ယူၤညါသီၣ်ညါငွဲငွဲငွါငွါ. မ့မ့ၢ်လၢစပွဲခိၣ်အကပၤ ခးဆ့ၣ်နီၤအလိၤဟီဒုန့ၣ်နီၤ, ပှၤထံဖိကျိဖိသဝီဖိသ့ၣ်တဖၣ်အံၤန့ၣ် ဆ့ၣ်နီၤသံဝဲဒၣ်လၢခးလိာ်တဂၤတဂၤန့ၣ်လီၤ. ပှၤသဝီဖိလၢထံဖိကျိသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်သံဒၣ်အံၤနၤအံၤသ့ၣ်န့ၣ် လီၤဂာ်ဒ်သိးဒီး ဖဲလၢအဝဲသ့ၣ်တချုးသံဘၣ်န့ၣ် ဘၣ်တူၢ်တၢ်ဖးနး, ဘၣ်တူၢ်တၢ်ဖးဆါဝံၤမးဒီး အဝဲသ့ၣ်သံဝဲဒၣ်န့ၣ်လီၤ. လၢအဝဲသ့ၣ်အမုၢ်ပှၢ်အဘ့ၣ်အကုအလိၤန့ၣ်နီၤ, ထီၣ်လုာ်ထီၣ်လါဘျီဒုန့ၣ် ထီၣ်သူဝဲဒၣ်တကွီၤတကွီၤန့ၣ်လီၤ. တုၤလၢအဝဲသ့ၣ်ထံၣ်ဒၣ်ဝဲဝံၤ အဝဲသ့ၣ်ဟးကွၢ်တၢ်ဟးဃုသမံသမိးဝဲဒၣ်ဝံၤဘျီဒုန့ၣ်နီၤ, ဖဲန့ၣ် ပှၤဘၣ်မူဘၣ်ဒါပှၤပၢၤကီၢ်အခိၣ်ဝ့ၢ်အခိၣ်န့ၣ် ဃၣ်ဃီၤသးလၢစၣ်အိၣ်ဘျီဒုန့ၣ် တဲထီၣ်ဝဲဒၣ်လၢ ပှၤသဝီဖိလၢထံဖိကျိဖိသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်ဘၣ်ဝဲဒၣ်တၢ်စုၣ်တၢ်ပျၢ်လီၤ. တၢ်စုၣ်တၢ်ပျၢ်မးန့ၣ် တမ့ၢ်တၢ်စုၣ်တၢ်ပျၢ်ယိယိဘၣ်. ဖဲန့ၣ်နီၤ ဝ့ၢ်အခိၣ်ပှၤဘၣ်မူဘၣ်ဒါ ပှၤပၢၤကီၢ်တဂၤအံၤန့ၣ် အဝဲခွဲးထီၣ်ဝဲဒၣ်တၢ်ညၣ်တလိၣ်ဘျီဒုန့ၣ် အဝဲနၢထီၣ်ကွၢ်အံၤဘျီဒုန့ၣ် လီၤတံၢ်လံ ပှၤသ့ၣ်တဖၣ်အံၤန့ၣ် အီၣ်ဘၣ်ဝဲဒၣ် တၢ်အစုၣ်လၢတၢ်ညၣ်အကျါလီၤ. ပှၤဘၣ်မူဘၣ်ဒါတဂၤအံၤန့ၣ်နီၤ ခီပညီန့ၣ် ပာ်ပနီၣ်ဝဲဒၣ် တၢ်ဝဲအံၤဒ်န့ၣ်န့ၣ်လီၤနီၤ. စးထီၣ်ဖဲန့ၣ်နီၤ ဒ်သိးဒီး တၢ်ဆူးတၢ်ဆါအဃၢ်သ့ၣ်တဖၣ်သု တရၤလီၤသးတဂ့ၤ, ဒီးသုတဘၣ်ကူဘၣ်ဂာ်လိာ်သးတဂ့ၤအဂီၢ်န့ၣ်နီၤ, အဝဲသ့ၣ်ခူၣ်လီၤဝဲဒၣ်တၢ်ပူၤဖးဒိၣ်တဆူဘျီဒုန့ၣ် အဝဲသ့ၣ်တၢၤလီၤက့ၤဝဲဒၣ် ပၢလီၤဝဲဒၣ် တၢ်အီၣ်တၢ်အီလၢတဂ့ၤတဝၢ် ပှၤသံအကၠိၣ်သ့ၣ်တဖၣ်အံၤခဲလၢာ်ခဲဆ့ တုၤလၢတၢ်သ့ၣ်တဖၣ်အံၤဝံၤဝဲတဲာ်ဝဲခဲလၢာ်ခဲဆ့ဘျီဒုန့ၣ်နီၤ, တၢ်ဝဲအံၤန့ၣ် ကဲထီၣ်က့ၤဝဲဒၣ်လၢ တၢ်သွၣ်ခိၣ်အဆိကတၢၢ်လၢ ထံဖိကျိဖိအသဝီန့ၣ်လီၤ. မ့မ့ၢ်လၢပှၤပၢၤကီၢ်အခိၣ်ဝ့ၢ်အခိၣ်ဟီဒုန့ၣ်နီၤ, အဝဲကပာ်ပနီၣ်ဝဲဒၣ်ဒ်လဲၣ်ဒ်လဲၣ်ဂ့ၤ, မ့မ့ၢ်လၢစၣ်ဟီဒုန့ၣ် ဆၢကတီၢ်ဖဲလၢအဝဲစံၣ် အဝဲဂုာ်ထူၣ်ဖျဲးထီၣ်အသးသမူ အဆၢကတီၢ်န့ၣ်မ့ၢ်နီၤ, ပကတဲယါလဲၣ် ပူၤကွံာ် 4 သီ 5 သီလီၤမ့ၢ်နီၤ, ဖဲလၢအဝဲစံၣ်ဝံၤအလီၢ်ခံန့ၣ် တၢ်ကီတၢ်ခဲ တၢ်အၢတၢ်သီ တၢ်လီၤပျံၤလီၤဖုး ကဘၣ်ဟဲနုာ်လီၤဘၣ်ဝဲဒၣ် ထံဖိကျိဖိသဝီတဖျၢၣ်အံၤ တခါခါတမံၤမံၤဒု လီၤတံၢ်လံန့ၣ်လီၤ. စၣ်န့ၣ် အဝဲက့ၤဆိကမိၣ်ထီၣ်က့ၤဝဲဒၣ် ဖဲလၢအဝဲ စံၣ်ဝဲဒၣ်လၢပှၢ်ပူၤ သ့ၣ်ပှၢ်ပူၤဆၢကတီၢ်န့ၣ်နီၤ, ပှၤသံအကလၤသ့ၣ်တဖၣ်န့ၣ် တၢ်ဃ့အီၤတၢ်မၤစၢၤလၢမၢခူၣ်လီၤက့ၤအဝဲသ့ၣ်အဃံလၢတၢ်ပူၤတမ့ၢ်ဧါ. စၣ်န့ၣ် အဝဲခူၣ်လီၤဝဲဒၣ်တၢ်ဃံသ့ၣ်တဖၣ်အံၤ ဂ့ၤဂ့ၤဘၣ်ဘၣ်ဝံၤဘျီဒုန့ၣ် မ့မ့ၢ်လၢတၢ်ကလၤသ့ၣ်တဖၣ်အံၤမ့ၢ်နီၤ, ပှၤသံအကလၤသ့ၣ်တဖၣ်အံၤန့ၣ် အဝဲသ့ၣ်ဘၣ်တူၢ်တၢ်အနံၣ်နံၣ်အလါလါဒီး အဝဲသ့ၣ်ကလၤသ့ၣ်တဖၣ်အံၤန့ၣ် ဘၣ်အိၣ်ဝဲဒၣ်ဖှီၣ်ဖှီၣ်နးနးအနံၣ်နံၣ်အလါလါအဃိသတးန့ၣ်နီၤ, ဖဲလၢအဝဲသ့ၣ်ထူၣ်ဖျဲးထီၣ်ဘျီဒုန့ၣ် တချုးလၢအဝဲသ့ၣ်လဲၤလၢတၢ်ဂ့ၤတၢ်ဝါအလီၢ်ဒံးဘၣ်န့ၣ်နီၤ, အဝဲသ့ၣ်ဟ့ၣ်ကၣ်က့ၤတၢ်လၢ ပှၤလၢမၤအၢမၤသီမၤဆိးမၤဆါဒီးမၤသံအဝဲသ့ၣ် ပှၤသဝီဖိထံဖိကျိဖိသ့ၣ်တဖၣ်အံၤအိၣ်ဝံၤမးဒီး ဘၣ်ဒီးအဝဲသ့ၣ်န့ၣ် ဟးထီၣ်ကွံာ်ဝဲဒၣ်လၢ အဝဲသ့ၣ်ဘၣ်လဲၤဝဲဒၣ်အလီၢ်အကျဲန့ၣ်လီၤ. စၣ်န့ၣ် အဝဲနာ်ဝဲဒၣ်လၢပှၤလၢအဟ့ၣ်ကၣ်က့ၤ ဟးက့ၤမၤသံက့ၤဝဲဒၣ် ပှၤသဝီဖိလၢထံဖိကျိပူၤသ့ၣ်တဖၣ်အံၤန့ၣ် ကဘၣ်မ့ၢ်ဝဲဒၣ် ပှၤသံအကလၤသ့ၣ်တဖၣ်န့ၣ်လီၤ. ပှၤသံအကလၤလၢပကတဲယါလဲၣ် ပှၤထံဖိကျိဖိသဝီမၤသံသ့ၣ်တဖၣ်န့ၣ်လီၤ. ဘၣ်တၢ်ဟးက့ၤဟ့ၣ်ကၣ်က့ၤဝဲဒၣ်အဝဲသ့ၣ်န့ၣ်လီၤ. မ့မ့ၢ်လၢဝ့ၢ်အခိၣ်န့ၣ် ကတဲဝဲဒ်လဲၣ်ဒ်လဲၣ်ဂ့ၤ ကပာ်ပနီၣ်ဝဲဒ်လဲၣ်ဒ်လဲၣ်ဂ့ၤန့ၣ်နီၤ, မ့မ့ၢ်လၢစၣ်ဟီဒုန့ၣ် အဝဲပာ်ပနီၣ်ဝဲဒၣ်ဒ်န့ၣ်ဒီး အဝဲနာ်ဝဲဒၣ်ဒ်န့ၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ် ယတဲဒၣ်မ့ၢ်လဲၤခိၣ်ခိၣ်ခံခံ ကတိၤကတၢ်မ့ၢ်အိၣ်ဒီးဝံသးစူၤကွၢ်ကပၤန့ၢ်ယၤနီၤ. ဒီးစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Grand Story Channel အံၤန့ၣ်လီၤ. မ်နသုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဒီးတၢ်သူၣ်ခုသးခု သူၣ်မံသးမုာ် ပူၤဖျဲးဒီးတၢ်ကိၢ်တၢ်ဂီၤ တၢ်ဘၣ်ဒိဘၣ်ထံးအကလုာ်ကလုာ်အမျိုးမျိုးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.